လီၤလၢဒီးပှၤလံဒီး, ကွၢ်ကွၢ်လံယၤမး ကွၢ်ကွၢ်လံ, ကွၢ်လံ, ကွၢ်လံ, ကၠီယိၤထီၣ်ကျီလီၤ တဲသုဒီးလူ ဘူၣ်ဝဲဒီးတဝဲနီၤ, နွံဘိ, ဒိၣ်ကံၣ်နီၤ, အံၤဒီးဘိဖးဒိၣ်ကံၣ်, နခါဒီးနီၤဒီး ဘဲ, နၢလီၤဒီးဘဲ, ညါဂ့ၤညါအိၣ်သူ တကဖံသၣ်, မၤဝဲပဒိၣ်ကၠီလၢတဲသုဒ်န့ၣ်နီၤဒီးဘဲနီၤ สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတအိၣ်သးယၤကၠီဒါယၤဒီးလံနီၤ, တနံၤညါပကလဲၤယူၤအီၣ်ညၣ်နီၤ ဒီပုၢ်ဝဲၢ်နီၤ, အကဲသ့ၣ်မ့ၢ်ပဟဲလၢကျဲပထံၣ် တဲသုဒၢးခါ ပဟဲကၠီဘၣ်တထံၣ်ကဲး, ပဟဲကၠီထံကဲးလီၤဒီး ပဆိကမိၣ်ပကမၤအီၣ်လိာ်တဲသုဒ်ကဲးနီၤ, လဲၤမုၢ်အဝဲလီၤ, န့ၣ်အီၣ်ယၤ, ကဲဒီပုၢ်ဝဲၢ် ပကထီၣ်ဘိးန့ၣ်နီၤ, အကဲဆိကမိၣ်ယကကျီတဲဒ့ကျီ, ဘျီဒီးယကဘိးဒ့ကျါ, လၢကစၢ်လီၤဟဲနီၢ်ဆိကမိၣ်, လၢတခီခံနီၤ, အိၣ်ခံဒီးမး ဝဲဒီးကဘိးန့ၣ်ကျါ, ဘျီယကစၢ်လီၤကျီလီၤနီၤ, တန့ၣ်လီၤယၤဆိကမိၣ်, တန့ၣ်လီၤ, ခါဒုး မုၢ်ကကါကဒုး မိၢ်ပှၢ်တဂီၤပာ်, အိၣ်ခံလီၤယၤဆိကမိၣ်, အိၣ်ခံလီၤ, တကွံလီၤယၤ, တအဲၣ်ဒိးကွံလီၤ အိၣ်ခံဒဲးဒဲး, ကဘ့ၣ်လီၤဆိကုဒံနီၤ, ကပာ်ကျီလံဒီးဝဲ, အံၤလံ အံၤလံ, ယၤကပာ်, ခီဒီး, နစၢလီၤဘျီဒုး, န့ၣ်လီၤတဲလံဒီပုၢ်ဝဲၢ်, အံၤပှၤဆါလၢ ဒီပုၢ်ဒီဝဲၢ်ဧၢ, အံၤတၢ်ဆါမး, မ့ၢ်ဆါခါကဲမၤတဂ့ၤ, ဒီပုၢ်ဒီဝဲၢ် ဟဲလီၤဒီခရံာ် မ့ၢ်နဃုဒၢလိၣ်အံၤ တၢ်ထီၣ်န့ၣ်မ့ၢ်, ဝဲ, အံၤအဒံလီၤလၢကဃုပာ်, ဒီးလီၤထံကဲ, ဒီးထံကဲလၢဒီးဘူၣ်လၢာ်ကဲ, လီၤလၢဒီးပှၤလံဒီး, ကွၢ်ကွၢ်လံယၤမး ကွၢ်ကွၢ်လံ, ကွၢ်လံ, ကွၢ်လံ, လၢကဃုပာ်ဧၢ, အံၤ အဒၢလီၤလၢဒီးပှၤဒီး, ဒီးဒၢန့ၣ် ပှၤဟံးယၤဒီးဒၢလီၤနၤ, လၢချံချံန့ၣ်ဒီးဒူၣ်ခါခါန့ၣ်ဒီးဝဲ, ယကမၤလီၤလၢကဲဒ်, မ့ၢ်အဒံၣ်ဒံးဖုဘၣ်, ယၤတဘၣ်ဘၣ်, အိၣ်ခ့ ဘၣ်န့ၣ်, ဒီပုၢ်ဝဲၢ်, အမိၢ်ပှၢ်နၢၤနၢၤဒီးဖုကဘၣ်, ကဲ ဒီပုၢ်ဒီဝဲၢ်နီၤ, နီၢ်တၢ်အုးလၢကၠီၣ်ကွၢ်လံဘၣ်ညီထီၣ်ယၤဒီပုၢ်, အံၤအိၣ်ဘ့ၣ်တကယၤ အိၣ်အိၣ်ခုခုဘၣ်, ရဲန့ၣ်ပာ် တၢ်မၤတခီညါ ဘၣ်ဒိဆါကဲနီၤခီနီၤ, ဘၣ်ဒိဆါဝဲ, တၢ်ကွံဒံးဘၣ်တၢ်နီတမံၤဘၣ်, ဘၣ်နီတမံၤဘၣ်, အမိၢ်ပှၢ်ကသံဒီးဖဲဘၣ်, အဘၣ်သံဒံးအဒံၣ်ဒံး, ဒီးအိၣ်ထဲအမိၢ်ပှၢ်မ့ၢ်တၢ်ခု, အိၣ်ထဲအမိၢ်ပှၢ်လဲၣ်, ဒီပုၢ်ဝဲၢ်, ယမ့ၢ်ပှၤတဲဝဲဒ်လဲၣ်လဲၣ်, ဒ်လီၤလၢဝံၤဟီ, ဒ်လီၤလၢယၤမိၢ်ပှၢ်လီၤလၢဒီးယၤ, လီၤလၢဒီးယၤဒီးဒၢန့ၣ်, ဒၢန့ၣ်, လၢတၢ်ဖီလာ်ဒၢဒ်ဒီးဝဲ, ဖဲဘီန့ၣ်ဆိဒၢန့ၣ်, အမ့ၢ်အီၤ, အိၣ်ဖီခိၣ်ဒၢလီၤနီၤ, အိၣ်ဖီခိၣ်ဒၢန့ၣ် အိၣ်တၢ်ကဲကဲ, ကဲ ဒီပုၢ်ဒီဝဲၢ်, ပကလဲၤမၤဝဲမိၢ်ပှၢ်လၢသူၣ်မဲာ်ကျိၤနီၤ, ဝံၤလီၤဒ်ပလဲၤယိၤဘၣ်တကိးညါနီၤ, ကဲ ဒီပုၢ်ဝဲၢ်ခါခါဒုး ကၠီယိၤထီၣ်ကဒီးလံနီၤ, ကၠီယိၤထီၣ်ကျီလီၤ တဲသုဒီးလူပဒိၣ်ခံနီၤ ဒီပုၢ်ဝဲၢ်, ခါခါဒုး ပဟဲတုၤလၢသူၣ်မဲာ်ကျိၤလံ ဒီပုၢ်ဝဲၢ် နီၢ်ကပၤမၤ ပခိးခံအတၢ်မ့ၢ်လီၤလၢဒီးဘၣ်ဒ်လဲၣ်လဲၣ်လဲၣ်ဘၣ်, တၢ်လီၤလၢဒီးဒီဒၢဒီး, လီၤလၢမၤရူကလၢ, အကၠီယိၤကျီလီၤဝဲဒီဒ့ယဲန့ၣ်န့ၣ်, လီၤတဲာ်ဒီးဝဲပှၤယၤဘၣ်, တၢ်သ့ၣ်ဒၢဒီးဘၣ်, တၢ်သ့ၣ်ဒၢဖးဒိၣ်ဒီး, အံၣ်တၢ်တဆါဘၣ်တနၤ အံၣ်တၢ်တဆါဘၣ် အအံၤနီၢ်ဃုပၤမူကိးဒီဒၢ အတဲလိၣ်လၢသးမံၤပှၤလီၤ. အလီၤန့ၢ်ဘၣ်ပာ်အိၣ်မတီၢ်, ကဲဒီပုၢ်ဝဲၢ် အဝဲဘၣ်တကိးနီၤ, မ့ၢ်ဘၣ်တီၤဒုးအဒံၣ်ဂီၢ်ဒိၣ်ကအိၣ်နီၤ သူမွဲနံၤယဲ, သ့ၣ်ဘ့ၣ်လီၤပျဲလံ, နီၢ်ခုပၤ, နီၢ်ခုပၤလဲၣ်, ဘီန့ၣ်ဒံး ခုပၤဒံၣ်ဖးဒိၣ် နီၢ်ပၤတဲဒၣ်, ကွၢ်ဘၣ်တကိးဒီပုၢ်ဒီဝဲၢ်, အဒံၣ်ဖိပြံအီၤနီၢ်ခုပၤ, အံၤအဒံၣ်ဖိပြံက့ၤပှၤမး, အိၣ်ဒံးဒၢဒံးခုခုပၤ, ဝဲတၢ်ဖးဒိၣ်ဒီး, အိၣ်လၢခဲလၢာ်လၢ်ဖဲ, ဒံဖိပြံၤအိၣ်လၢ အဒံဖိပြံၤနၢၤနၢၤဒီး လၢထၢလၢ်လၢ်လၢဒ်ဟဲ, ဖးဒိၣ်ပှ့ၤတၢ်ဘၣ်အံၤ, ခီထဲလီၤအံၤ, ကၠီယိၤနံၤလံ ကၠီ, အဘၣ်က့ၤလီၤ အတဲသွံၣ်, လီၤလဲၤလဲၤ, အဒံဖိပြံၤနၢၤနၢၤဒီး, နီၢ်ကူဘၣ်, လၢလၢဒၢးမးဒ်ဒိၣ်, ကဲဒီးပကဘၣ်တကိးန့ၣ်, ဒၢးဒၢးဖးဒိၣ်စံ, ဒ်ဖးဒိၣ်တအိၣ်နီၤ, ယၤထီၣ်လိၤလံ ဒီးဂၤလံ. ထီၣ်လိၤဒီးဂၤန့ၣ်, ကၠီယိၤနံၤလံ, ကၠီယိၤဒီးတူၢ် ဘျဲၣ်, ဒီးဝဲနကွၢ်နီၤ, ဒ်ဖိပြံၤနၢၤနၢၤဝဲ. ကီၢ်ဖဲဒိၣ်စံးဘၣ်ဖဲ, ကီၢ်ဖဲမ့ၢ်တၢ်လဲၤဝဲလဲၣ်. ကဲ ဒီပုၢ်ဒီဝဲၢ်နီၤ ခဲဒုးပဟဲတုၤလၢသူမဲကျိနံၤလံနီၤ, အဝဲဒုး ပန့ၢ်တၢ်သုဒံၣ်ဒုး, က့ၤထီၣ်ခံဒၢ ကၠီထီၣ်ခံဒၢနီၤ ဒီပုၢ်ဝဲၢ်နီၤ, ကိးခံပူၤဝဲဒီး ဒီပုၢ်ဝဲၢ်နီၤ, ပကမၤအီၣ်သုးဒီးမိၢ်ပှၢ်တနီၤမး, အကဲတနံၤညါပကမၤဝဲမိၢ်ပှၢ်စးလီၤ, ဆိကမိၣ်န့ၣ် အကဲဒ်သိးနဃါဒီးပဒိၣ်ကၠီန့ၣ် အဝဲဝ့ၢ်မး, အဆံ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 နီၤ ဖံခု, လီၤယၤမ့ၢ်, မ့ၢ်တအီၣ်တိၤအီၣ်ယၢဖဲမဲ, จะได้เปรี้ยวๆ หน่อย จะได้แซ่บๆ หน่อย န့ၣ်, ဖဲဒုးတနံၤညါအံၤဟဲဒီးကၠီယိၤနီၤအံၤ, ကၠီယိၤဒုး, အိၣ်တၢ်ယံၤနီၤ ဒီပုၢ်ဝဲၢ်, အိၣ်တၢ်ယံၤဒီး အဝဲကလဲၤယူၤဖဲအံၤစးဒီး အဝဲ, ကဟဲယူၤအီၣ်ညၣ်ဒီးယၤသူမဲကျိလီၤတနံၤညါ, พี่คิดว่าวันนี้เราจะได้ปลาไหม ได้ ได้เนาะ ได้เนี่ย แซ่บหลายเด้อ ปลาอะไรนะ ปลากระทิง ปลากระทิง คนไทย เอ๊ะ อีสานเรียกปลากระทิงเหรอ อีสานก็เรียกเหมือนกัน ปลากระทิง เขาเรียกปลากระทิง อ๋อ ဖဲအံၤစးဂၤအံၤ အဝဲ, ကျီၢ်ထူလီၤဒီးဝဲ, ကျီၢ်ထူလီၤမဲာ်ပီၢ်, မဲာ်ပီၢ်, ဝဲအနိးထီၣ်စဲးဒီးဝဲ, အကဲအမၤအီၣ်တံၢ်လီၤမး, အမၤအီၣ်တံၢ်လီၤဒီးအနိးစဲးလီၤ, စဲးနိးဘၣ်မဲာ်, ใช่ไหมพี่ ฟัน ฟัน ฟันไปโดน อะไรนะ ฟันพี่อะ อ๋อ มือหมุนรถไถ อ๋อ มือหมุนรถไถ ปวดบ้าบาดเจ็บนะ โดนมือหมุนรถไถ เกือบจะสลบไหมพี่ สลบปะ ไม่ ขับรถไปโรงพยาบาลเองเลย ကဲ ဒီပုၢ်ဒီဝဲၢ်, ကဲ ပလဲၤတိၢ်လီၤတၢ်လၢထံကျိဃီဒီပုၢ်ဝဲၢ်နီၤ, ကလဲၤစၢလီၤဘူဆိတက့ၢ်နီၤ, စၢလီၤဘူဝံၤမးဘၣ်ဒီး ပလဲၤယူၤဘၣ်တကိး, ကဲ ဒီပုၢ်ဒီဝဲၢ်နီၤ ခဲဒုးခိၣ်လီၤဆံးဝံၤလံနီၤ, ဒီးသူမိၢ်ဟဲဃီလံနီၤ ပကဒါလီၤလီၤ ဘၣ်တကိးဒီး ညါလၢသူမဲာ်ကျိနီၤ ဒီပုၢ်ဝဲၢ်တနံၤ, လၢခံ တကိးလီၤပှၤလီၤ ဒီပုၢ်ဝဲၢ်, ကဲ ဒီပုၢ်ဒီဝဲၢ် ကိးလီၤပှၤဝံၤလံနီၤ, အဝဲဒုးဘၣ်တ့ၢ်လီၤခီၣ်ဝံၤလံနီၤ, ပကထုးအီၤလၢလူၤဘၣ်တကိးလီၤ. မ့ၢ် ခံဒုးစံးဧါမ့ၢ် ခိၣ်ဘၣ်ဒီးဘၣ်ကွၢ်, ခိၣ်ဘၣ်ဒီးဘၣ်ကွၢ်, ခိၣ်ဘၣ်ဘၣ်ကွၢ်. အီၤဘၣ်တကိးဒီးညါလၢ သုမၤကိးမုာ်မး ဒီပုၢ်ဝဲၢ်တနံၤညါ တဖျီတပၣ်ဘၣ် ဟးကသံလီၤဒါဒီးလၢခံ ဖျီဆိလံ စုဖျီတၢ် နီၢ်ခုတၢ်က့ၤန့ၣ်ပူၤစုဖျီ ယပှၤခီၣ်ထံးတဂ့ၤဒီး တၢ်ခါန့ၣ်ကဘၣ်ကူ ပကီဘၣ်တကိးဒီး ဘၣ်သးဒုးကန့ၢ်အဘၣ်ညါတအီၣ်ကိးနီၤ, ညါဟုညါအိၣ် တမ့ၢ်တယိၤကိးဘၣ်ညါဂၢၢ်န့ၣ်ယါ, တယိၤကိးဘၣ်ညါဂၢၢ်ဘၣ်. ကံဒုလီၤနီၢ်ဃု, မိၢ်ဒၣ် ကံဒုလီၤ. ထံညါဘိဘိဧါ, ဟါ, မ့ၢ် ကဲ ဒီပုၢ်ဝဲၢ်နီၢ်ဃုကူပၢ်တဲဒၣ် လၢထီၣ်က့ၤတတဲလီၤ ထံအီၣ်ညါနီတဘိဒံးဘၣ်နီၤ ခိးကီဘၣ်တကိး, ဟဲယူၤအီၣ်လၢဃီတဝီညါကန့ၢ်အီၣ်ဘၣ်ညါ နီတအီၣ်ကိးနီၤ ဒီပုၢ်ဝဲၢ်, ဘၣ် မ့ၢ်ဘၣ်သးတန့ၢ်အီၣ်တကၢ်ဖိ ဘၣ်လီၤ. ကၠီယိၤ, ယိၤလံ. ตัวดีไปแล้ว ပီလီၤလၢကျးဒၣ်ဒီး ပီလီၤလၢတဘိထီၣ်, ညါကံလီၤပၢ်, ပီလီၤလၢတဘိထီၣ်တၢ်လီၢ်, ညါကံလီၤနီၢ်ဃုပၢ်. ကၠီဝဲပှၤခီၣ်ထံးန့ၣ်ဘၣ်ဒီး, ပှၤဖုးက့ၤအါဒီးလၢဝဲကၠီလၢပှၤခိၣ်. ဒ်ညါဘိဘိဃုဘၣ်, ကၠီယီၣ်ပှၤလီၤ, ခီၣ်ထံးဖိရၣ်ရူၤလီၤလဲၣ်န့ၣ်, ဟါ, တၢ်ပှၤအိၣ်သူမွဲကျိတအိၣ်ယဲၢ်ဃုဘၣ်, ပှၤယူၤညၣ်သ့ဘၣ်. ဒ်ခံဘိဒီး, တသ့ဒီးဘိ ပှၤဒီးအန့ၢ်အီၣ်ညၣ်ခံဘိဒီးဝဲလၢတီၤဖျၢၣ်, ပညၣ်မုၢ်တ့ၢ်တအိၣ်လီၤ. အိၣ်လီၤဘၣ် ယီၢ်လၢပှၤဖိလီၤတံၢ်လီၤ. ตัดหัวเลย ไม่แย่โบ มันมุดไม่ลง เอา ตัดหัวเลย နဆီၣ်လီၤကဲဒ်သးဘၣ်ကျဲဒီးပၢ်ဧၢ. เอาใส่นี่นะ กินติดต่อ กว่า เองกูกูเนี่ย ตัวใหญ่ขึ้นไหน เอาแยกเป็นจุดหก မ့ၢ်အခုဘၣ်, ကဲဒီးဝဲ နီၢ်ကပၤထံ တဲထံညၣ်မုၢ်တ့ၢ်တဘိ ညၣ်မုၢ်တ့ၢ်, เอาแยกเป็นจุดหกโบขึ้นแหละ အ ယီၢ်ထီၣ်ဝဲဒၣ်, ဝဲထူဖဲး, ညၣ်ထီၣ်ရူ, ညၣ်အိၣ်ဖးဒိၣ်ဘိန့ၣ်ဧါ. ညၣ်အိၣ်ဖးဒိၣ်ဘိန့ၣ်ဧါ. ညၣ်အိၣ်န့ၣ်ယဲၢ်ဘိဒီး ယဲၢ်ဂုၢ်ဘိန့ၣ်, တမ့ၢ်နီတဘိဒီး ပှၤယူၤတကျိၤလံဒီးဖဲ န့ၣ်ဟဲဒီးဘိဒီး, ယဲၢ်ဂုၢ်ခံဘိ, ညၣ်အိၣ်ဖးဒိၣ်ဘိန့ၣ်န့ၣ်ဧါနီၤပၢ်ယါ, မ့ၢ်ဧါ, ထူပျဲးကါ, နီၢ်ပၢ်ထံဝဲဒၣ်တအံၣ်ဝဲဒၣ်တၢ်, စုဖျီၣ်ပၢ်ဘၣ်ဖီၣ်တၢ်ဘၢဘၣ်ကါ ကဲဒီးဝဲ, ပကွၢ်ဘၣ်တကိးလၢနီၢ်ခုပၢ်ကၠီပှၤနီၤ, ကၠီပှၤလီၤ. နကွၢ်ထီၣ်လၢ, ဘိလဲၣ်, ဒီးဝဲ, နတအါတခီညါ, ညီတအါဘၣ်ဘၣ်ဆွဲ, ညၣ်ကဘၣ်, ညၣ်မတ့ၢ်ဟးဒိၣ်, ညၣ်မတ့ၢ်ဟးဒိၣ်ဘိဒီးညၣ်, ညၣ်အိၣ်ဟးဒိၣ်ဘိန့ၣ်ဘၣ်, ယထံၣ်လီၤတထံၣ်ဟီနီၤ, ဒီးဝဲမ့ၢ်ညါ, ယအံၤဘၣ်ယဃုဘိနုာ်ဘိန့ၣ်, ယဲၢ်ဘိဃုဘိ, မ့ၢ်ပအံၤစၢၤယၤနီတဘိဘၣ်ကါ, နီၢ်ပၤဒဲးသးတန့ၢ်နီတဘိ, ဘၣ်ဒီးယအံၤလိာ်လီၤ, န့ၢ်ဒၣ်တၢ်ပ့ၤန့ၣ်ဘၣ်ဒီး, နွံဘိနီၤ, နွံဘိဒီး, ဒီးဝဲ ပလဲၤယူၤဘၣ်တကိးဒီးလၢန့ၣ်ဖျၢၣ်, တၢ်လၢပကလဲၤဃ့ဆိလၢကိးဖီယၤ, နီၢ်ပၤလဲၤစၢၤလီၤဘူးဆိဒၣ်ဝဲနီၤ, ဒီးပကဟဲက့ၤဃီထီၣ်ကဒါက့ၤဒီးလၢတၢ်လီၢ်ခံမးဒီးဝဲ, လၢပယူၤမ့ၢ်ဝံၤမးနီၤ, ပလဲၤတိၢ်လီၤသးဒီး ယူၤဘၣ်ပာ်ဟီနီၤ, ဒီပုၢ်ဒီဝဲၢ်နီၤ, ဟဲထီၣ်တုၤလၢကိးဖီဒံနီၤ, ခဲဒီးနီၢ်ခုဖုဒီးယူၤလဲၣ်ကီးနီၤ, အစၢၤလီၤဘူးဆိလၢကီၢ်ဖဲဖျၢၣ်နီၤ, ပကွၢ်ဘၣ်တကိးဝဲပန့ၢ်ပဘူးဝဲ, ဘၣ်ဒီးယကွၢ်ပယီၤဟံးဆိကမိၣ်ကန့ၢ်ဖဲ အံၤန့ၣ်ကျါန့ၣ်လီၤဘၣ်ဒီး, တၢ်တဖိဒိၣ်ဖးတံၢ်ခံဂၤဘၣ်ဒီး အံၤညၣ်ချုးဘၣ်န့ၣ်, ကၠီယူၤအသး, နဟးယူၤဝဲလၢဃီဘၢဘၢဒီး အဝဲ ဟးမၤကျိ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 , ဟးမၤပြံပြါလၢလဲၣ်ပှၤတဂၤ, အတဃိဝဲတကတီၢ်တီၢ်ဘၣ်ဧါ, ကဝဲလၢန့ၣ်ကျိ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 , ညၣ်စံၣ်ဘျီဃီဃီန့ၣ်, ညၣ်မ့ၢ်စံၣ်, ပှၤအညၣ်အါလံ ဘၣ်ဘၣ်ပှ့ၤန့ၢ်တခိၣ် မ့ၢ်ဟဲဝံၤဒီး မ့ၢ်ဟဲဒီး ဃုဒီးလၢခံဒီး, န့ၣ်သီသီတခိၣ် နကိးကနဆးထီၣ်န့ၣ်, ကိးက တမ့ၢ်နဟုးဘၣ်, တမ့ၢ်နဟုးဘၣ်, တမ့ၢ်လၢဟုးအီၤန့ၣ်, ညၣ်ဖိတနံၤညါအံၤန့ၣ် အီၣ်ညၣ်တအါဘၣ်ဒီးဝဲ, ညၣ်အါဘၣ်ဒီးဝဲ, လၢဃီ, ဆိကမိၣ်နီၢ်ခုဖုအိၣ်ဖျဲၣ်န့ၣ် တဲကၠိကီၢ်လီၤဘၣ်, ပဃ့ညါဝံၤန့ၣ်နီၤ, ဃ့ညါဝံၤကီၢ်လီၤန့ၣ် ခီဒီးကန့ၢ်တအီၣ်, နံၤညါဒီးအီၣ်ဒီးနီၢ်ခုဖု, ဒီး ဝဲယိၤတဂၤ, န့ၣ်တဂၤဒီးအီၣ်ကဘျဲၣ်သ့ၣ်ညါ နီၢ်ခုဖုလၢဃီဝဲက့ၤ, လၢဃီဝဲဖျဲၣ်လဲၣ်ဒၣ်လံ, သၢဖျၢၣ်, နပာ်လၢဃီဘျီ အညၣ်အိၣ်ကဒီး တၢ်တယူၤဝဲနီတဝီဒံးဒီး, ပှၤတမီလံဘၣ်နီၤ, ပယူၤဝီလံမုၢ်တနံၤ, ယူၤမုၢ်တနံၤ ကကးမုၢ်ဃုနံၤ ပာ်န့ၣ်ဘျုးသီယဲၢ်နီၤ, ယဲၢ်သီ, ယဲၢ်သီနီၤ, အိၣ်ဘိခံဘိနီၤ, ညၣ်တသွါနီၤ, နီၢ်ခုဖုတဲဒၣ်ဒီးညၣ်နီၢ်ဒိၣ်ဘိ, ထံၣ်ဘၣ်စ့ယဲၢ်ဒၣ်, ဒီးညါဂုၤညါဝဲ ယထံၣ်လၢတထံၣ်ပျီနီတဘိဒီး, မိၢ်ပၢ်တဲ, ဒီးထံၣ်ဒီးညါအိၣ်ပာ်ဒိဘိ, တနံၤဝဲဒၣ်ဒီး, စုဖျီပၢ်ဘၣ်န့ၣ် အဖီၣ်ဘုးဘၣ်, ဖီၣ်ဘုးဘၣ် စုဖျီပၢ်, အဘျ့ပှၢ်လီၤ, ပှၤကလီၤ, အဘျ့ယၤဂ့ၤနတုၤက့ၤ ညၣ်တၢ်တဘိ ဘၣ်ယၤညါဂုၤန့ၣ်ခံဘိ, ဘၣ်ဃဲဒ်ဒီးဝဲ, န့ၣ်ဃုဘိနွံဘိနီၤ, ဃုဘိနွံဘိကလဲၤလဲၤ, မ့ၢ်, ဘၣ်ဃီထီၣ်ကဒါဒီး, တုၤခိၣ်ပာ်လၢလံန့ၣ် ဃီထီၣ်က့ၤချ့န့ၣ်, ဃီလၢခံလၢလါ ပာ်မ့ၢ်ယံၤဘၣ်ဖဲယူၤဒီး, ပာ်မ့ၢ်ယံၤမးဒီးတဝီဒီး, ပာ်မ့ၢ်တယူၤဘၣ်မးနီၤ ဃိမးနီၤ, ကဲဒီပုၢ်ဒီဝဲၢ်ကဃဲလၢဝဲဆိဒ်နီၤ ကွၢ်ကွၢ်ဘၣ်ဖုးဘိဘိဘိနီၤ, ဒီးပက့ၤကိးလီၤဘၣ်တကိးဒီးလၢလၢဝဲဖျၢၣ်နီၤ, ကဲဒီပုၢ်ဒီဝဲၢ်နီၤ ပဃဲပညၣ်ဝံၤလံနီၤ, ညၣ်အိၣ်တဘိ, ခံဘိနီၤ, အဘိဘၣ်န့ၣ်တပှဲၤသိးမုၢ်ဟါကိးဘၣ်ဒီး ပှဲၤဘၣ်ဒီပုၢ်ဝဲၢ်, ညၣ်အိၣ်လွံၢ်ဘိနီၤ, ညၣ်ဂုၢ်ခံဘိ, ညၣ်ဂုၢ်ခံဘိ, ညၣ်အိၣ်ဘၣ်ယဲအံၤ အံၣ်ခိၣ်သၣ်ဃံယဲၢ်ဘိ, ယဲၢ်ဘိမ့ၢ်နီၤ, လွံၢ်ဘိလီၤ, ဘၣ်ယဲအံၣ်ယဲၢ်ဘိ, ဘၣ်တၢ်တၢ်ပှဲၤလဲၣ်ဘၣ်ဒီးဆိကမိၣ်တၢ်ကမၣ်, နွံဘိ, မ့ၢ်အံၤ နညါမ့ၢ်တ့ၢ်ဘိ လၢထဲဘိတဘိညါမ့ၢ်တ့ၢ် ဃိးဘိနီၤ, န့ၣ်ခဲလၢာ်ကစီၣ်ဃိးဘိလီၤဒီပုၢ်ဝဲၢ်, ပက့ၤကိးလီၤဘၣ်တကိးဒီးဖျၢၣ်ဒီး, ဝံၤဘျီမးပကွၢ်ပၠးကွၢ်န့ၣ် ပှဲၤစ့ပှဲၤဘိပှဲၤဘိနီၤ, ကဲ ဒီပုၢ်ဝဲၢ်ခဲအံၤဒုး, နီၢ်ခုပၢ်, နီၢ်ခုဖု, ဒီးကၠီယိၤကိးလီၤဒီးပှၤလီၤလံ, ကိးလီၤဒီးလၢဃိးလီၤလံနီၤ, လၢဃိးခံဖျၢၣ်တဖျၢၣ်, နီၤဒီပုၢ်ဝဲၢ် ကဘၣ်တကိးလၢလၢဃိးခံဖျၢၣ်တဖျၢၣ်နီၤ ဒီပုၢ်ဝဲၢ်, မ့ၢ်ဘၣ်သးဒီး, ပမ့ၢ်အီၣ်ဘၣ်တကါဖိနီၤ, တဖျၢၣ်ဒီးပမ့ၢ်အီၣ်ယဲၢ်ဃိးဘိနီၤ ဒီပုၢ်ဝဲၢ်. ဘၣ်လီၤ. က့ၤဝါလီၤဒီးယါဘိ. မ့ၢ်ယီၤပှၤဂီၢ်ဘၣ်တီၢ်ခီၣ်လိာ်ကွံာ်ယၤသိ, ဟါ, မ့ၢ်ယီၤပှၤဂီၢ်ဘၣ်တီၢ်ဝဲခီၣ်လိာ်ကွံာ်ဒီးနီၢ်သိ, ယဲၢ်ထံၣ်အီၣ်ဘၣ်မၤဒီး, ဒီး တနံၤညါလီၤပၢ်, ကိးဝဲလၢတၢ်ဖီခိၣ် လၢထံၣ်လၢဒီး, ယကခီဖျိယါဝဲခီဖျိတၢ်ဖီခိၣ်. တဲဘၣ်ဒ်, အဝဲခီခိၣ်ဝဲ ဆၢဖိခိၣ်လီၤတၢ်သံဝဲဒံး, အကိးဒံးခါခါအီၤကိး, ဘိလံ, ကွၢ်ဒုးဖးပၢ်ဘၣ်ကၠိဒီးဆိ. ဘၣ်သးတၢ်တကဲလၢၤန့ၣ် သ့ၣ်ဘိဒီးန့ၣ်, တၢ်ဘိဖီၣ်တချုး, အတၢ်, တဒ့ဒီးဘိန့ၣ်, ဘိန့ၣ်, ယအိၣ်ပှၤတ့ဒီးဘိ. ကၠီယိၤသ့ၣ်န့ၣ်နဘိ, ได้สามตัวแล้ว ได้สามตัวแล้ว လၢတၢ်အိၣ်ဘီမုၢ် တၢ်တုၤပာ်ခီလီၤလၢလၢန့ၣ် တဘၣ်ဒီးခီလီၤလၢလၢန့ၣ်, လၢလၢန့ၣ် ပဆိဝဲတ့ၢ်ဆူ ယဲၢ်ဘိ ညၣ်အိၣ် ပတူၢ်ဝါလီၤဝဲ ကီလီၤပတူၢ်ဝါလီၤ. လိၤလီၤဖဲအံၤ တၢ်တီၤလီၤအဃိလီၤပှၤန့ၣ် ဝၤလီၤဆၢကၢ်န့ၣ်အလီၢ် ယတံၢ်လီၤလၢန့ၣ်ကီးဘၣ်တၢ်လီၤ တၢ်ယတံၢ်လၢ ယီဒီးဝဲ ယဃိဒီးလံ ဘၣ်ကျိၤက့ၤခီၣ်လိာ်ကွဲဒီးလီၢ်အသိး အဒၣ်ပူၤဒိၣ်အဲၣ်ပှၤ ခုလၢ အကဲပညီခုယါ ခုအန့ၣ်ညါနီၤ ဘိကံဘၣ်န့ၣ် အအံၤဝဲချုးခံဘၣ် လီၤဒီးလၢတၢ်တူၢ်ဘၣ်အိၣ်ဘိ ခီဘီဒဲးပယံာ်မး ခီယံာ်မး ယလိာ် ပညါတနံၤတၢ်အၢမးလီၤ ဘိ လၢယဖီခိၣ်လီၤ အတီလဲလီၤလံဘၣ် အတီလဲလီၤလံ မ့ၢ်နကျိၤခီၣ်သီၣ်ခံတလၢဧါ, နကျိၤခီၣ်သီၣ်ခံတလၢဧါ, အါအါသရၣ် အိၣ်လၢဒီးယပဘၣ်ခီၣ်တလၢထံ ကယီလံတၢ်လၢဒ်ထူတဲာ်ဒီးလီၤ ယတၢ်ဖီခိၣ်ဒီး ไม่เห็นสักตัวเลย ခီၣ်ထံးတၢ်ကူလံမုၢ်ဘျီ အိၣ်ညါဂုၢ်မကိး ဝဲမကိး လၢညါအိၣ်ခံ ဖီၣ်ကွၢ်ဘၣ်တကိးဒီးဝဲ လၢဖီၣ်ခံဘျီတဖျၢၣ်မ့ၢ်ဘၣ်တီၤဒီး ကန့ၢ်ဘိအါမးန့ၢ်တၢတၢဘိနီၤ, ကန့ၢ်အဘိအါမးန့ၢ်တၢတၢတဖျၢၣ်နီၤဒီးဝဲ, ယိၤအီၣ်ဘၣ်တကိးညါလၢ သုမၤကျိၤမုာ်မး. ကၠီယိၤဒီးအယိၤအီၣ်ညၣ်တသ့ဘၣ်ဒီးဝဲ, ယိၤအီၣ်ညၣ်သ့အဘၣ်, အိၣ်ဟံၣ်အီၤဒုးတမ့ၢ်သုမၤကျိၤအိၣ်ဘၣ်. နီၢ်ပၤဒီးအတၢ်ယူၤထံလီၤဂာ်လၢကွဲးလံာ်မုၢ်ဘျီ. ကဲ ဒီပုၢ်ဝဲၢ် ခါခါဒီး နီၢ်ခိပၤဒီးနီၢ်ခိထု ထုးအီၣ်လၢလၢလံ. ဘၣ်တကိးလၢပှၤနီၤ ဒီပုၢ်ဝဲၢ်, ဘၣ်တကိးနီၤ, တနံၤအဘၣ်ဖဲဘိလဲၣ်, လၢဃီခံဖျၢၣ်ဖျၢၣ်. ပှၤအိၣ်သီလၢဘိဒီး, ညၣ်ဂုၢ် ညၣ်ဂုၢ်ဒီး, ညၣ်ဂုၢ်မ့ၢ်ဧါပၢ်. အဘၣ်တကိးနီၤ, ပှၤကထုးအီၣ်ပှၤလီၤခါခါ. พี่ได้กี่ตัวคะ ยังไม่ได้สักตัวเลย ไม่ได้สักตัว ပှၤလံ ဒီပုၢ်ဝဲၢ်, လၢဃီခံဖျၢၣ်ဖျၢၣ်, လၢဘိခံဘိ, တဘိ, သၢဘိ, လွံၢ်ဘိ, ယဲၢ်ဘိ, လွံၢ်ဘိ, နွံဘိ, ဃိးဘိ, ခွံဘိ, မ့ၢ်, မ့ၢ်ဝဲ, ကမူကဲထီၣ်ဃဲၣ်ဆိ ကီၢ်ဘၣ်တၢ်ခံန့ၣ်နီၤ, အန့ၣ်ကဲထီၣ်ဃဲၣ်ဆိဒီးနီၢ်ပၤလၢဃိဖိနီၤ, ကဲထီၣ်လၢန့ၣ်ပၤလီၤမ့ၢ်ဧါပၢ်, ကဲဝံၤမးဒီး, ကဲဝံၤမ့ၢ်ကွၢ်ဒီးပညၣ်ဝံၤမးဃီထီၣ်က့ၤ, ကဲဃီလၢန့ၣ်, ဃီဒီး, ကဲတိၤလီၤသးလၢခိၣ်ဃိဒီပုၢ်ဝဲၢ်နီၤ, ကဲဒံးဖိလီၤ, ကဲ ဒီပုၢ်ဝဲၢ်နီၤ ဟဲကဲထီၣ်တုၤခိၣ်ခိၣ်လံနီၤ ပနညၣ်အံၤ, တၢ်တဝီညါမး, ခံဝီတဝီနီၤ, လၢဃီခံဖျၢၣ်ဖျၢၣ်, ဘၣ်ခီညါဒီပုၢ်ဝဲၢ်နီၤ, အါကဲတၢ်ဝီညါဝဲလီၤ, န့ၣ်အါမးမူကီၢ်ဖျၢၣ်, ညၣ်သွါစဲး, ညၣ်ဘိသွါစဲး, ပှဲၤဘိလဲၣ်နီၤ ကမူနီၤ, ညၣ်ဂုၢ်ဘိနီၢ်ဒိနီၤ, တၢ်ဘိဒုး, ဖးဒိၣ်တံၢ်ဒီပုၢ်ဝဲၢ်, ညၣ်ဂုၢ်ဘိ, အဝဲစံၣ်ထီၣ်န့ၣ်န့ၣ်ဘိက့ၤ လၢဃီဖျၢၣ်, စံၣ်ထီၣ်ဖဲခီၣ်ထံးန့ၣ်, ညၣ်ဂုၢ်အီၤဃုဘၣ်, လၢအဟိးထီၣ်ဒီးယဝါလီၤဒီး အဝဲဟဲတိၢ်ထီၣ်ပှၢ်ဖျိဒီး, ပှၢ်ကျါလံဘၣ်ဒီးနီၤ, ဘၣ်ပှၢ်ဖျိဝဲ, ပန့ၢ်တဘိ, ဖးဒိၣ်တံၢ်နီၤ, အံၤတၢ်ဘိဖးဒိၣ်တံၢ်, အန့ၣ်နီၤ, ကဲကဲထူၣ်ပှၢ်, အမိၢ်ဒိၣ်, နီၤ, ထံဘ့ၣ်နီၢ်ကဲဘၣ်ဒၣ်နီၤ, မ့ၢ် အီၤ, ကလဲၣ်, အိၣ်ဖဲလၢပပာ်လီၤ အိၣ်လၢပာ်ဃီ ဘိနီၤ, ညၣ်အိၣ်ဘိဒိၣ်ယဲၢ်မး, ညၣ်အိၣ်ဘိဒိၣ်ယဲၢ်လီၤ. ကဲ ဒီပုၢ်ဒီဝဲၢ် ကဃဲထူၣ်ဖျဲးဝံၤဆိပှၤဒံး, ခိးကွၢ်ကွၢ်ဒ်န့ၣ်ပှၤဘိဝဲဘိနီၤ, ဃဲဘၣ်ကၠိနီၤ ပှၤကျါနီၢ်ကလါနဃဲဘၣ်ကိး, ကဲ ဒီပုၢ်ဒီဝဲၢ် ခံဝီတဝီပဃဲဝံၤလံနီၤ, ခွံဘိနီၤဒီပုၢ်ဝဲၢ်, ခွံဘိ, ညၣ်အိၣ်ဃုဘိ ညၣ်ဂုၢ်သၢဘိနီၤ တဘိဘိတကွၢ်ဂ့ၤမးဒီပုၢ်ဝဲၢ်, မ့မ့ၢ်လၢတၢ် တၢ်မ့ၢ်န့ၣ် တၢ်တၢၢ်ဖျၢၣ်, တၢ်တၢၢ်ဖျၢၣ်န့ၣ်ပန့ၢ်, တၢၢ်ဖျၢၣ်န့ၣ်ညၣ်နီၤ, ကွၢ်ကွၢ် ဒီပုၢ်ဝဲၢ်နီၤ, တၢ်ဘိနီၢ်ဆံးနီၤ နာ်က့ဒီးတအီၣ်ဒ်န့ၣ်ဒီပုၢ်ဝဲၢ်, တအီၣ်ဖိနီၤ, အီၣ်ဖးဒိၣ် တၢ်တၢၢ်ဖျၢၣ်န့ၣ်ဃိးဘိနီၤ ကဘၣ်နီၤ, ဃိးဘိယၤ, လီၤလၢပပာ်ယံာ်ယံာ်ဘၣ်ဟးကဘၣ်, ပာ်တယံာ်ကဲဘၣ်လီၤဒီး အကဲလၢဃီတဒိၣ်အါယဲဘၣ်မး, ပန့ၢ်ညၣ်ဂုၢ်သၢဘိနီၤ တၢ်လၢခံဘျဲၣ်, ညၣ်ဂုၢ်သၢဘိ, ညၣ်အိၣ်ဃုဘိ နီၤ, တၢ်မဲာ်ညါဖျၢၣ်န့ၣ်, ညၣ်အိၣ်လွံၢ်ဘိ, ညၣ်ဂုၢ်ခံဘိနီၤ, ဘၣ်ဒီးညၣ်မတ့ခံဘိနီၤ ဒီပုၢ်ဝဲၢ်, ညၣ်မတ့ခံဘိ, ဃိးဘိနီၤ, ချိကလးဒုးဖီ, 17 ဘိ ချိကလးဘၣ်ဆံးဝံၤအီၣ်မး ကယူၤအါထီၣ်ဒီးခဲမုၢ်ခါ, မ့ၢ်န့ၢ်အက့ၤဖီအုၣ်ဖိမုၣ်နီၤ ခဲမုၢ်ဆ့ၣ်နီၤ, ဖီခါန့ၣ်တကဒီတဘ့ၣ် ခါန့ၣ်ကဒီတဘ့ၣ်, မ့မ့ၢ်ဖီ, ဖီချိဘၣ်, ကဲ, မ့ၢ်ယူၤတၢ်ပၢ်တဒိၣ်ယိာ်, ပၢ်တကၠီယိာ်အိၣ်တၢ်ယံၤ, ကဲပှၤတမုာ်ယၤန့ၣ်နီၤ, အီၣ်ဖိချိဒီးတမုာ်ဘၣ်ယၤ, ကဲ ဒီပုၢ်ဒီဝဲၢ်, 16 ဘိ, 16 ဘိ, 17 ဘိနီၤ, 17 ဘိနၤလဲၣ်တဂၤ, 17 ဘိ, ကဲ ဒီပုၢ်ဒီဝဲၢ်, ဒီးတိၢ်လီၤသးလၢတၢ်ဖီခိၣ်တ ဖီ, 17 ဘိကွၢ်, ဘိဘိတကွၢ်ဂ့ၤလီၤဒီး, ကွၢ်ဂ့ၤလီၤတံၢ်ကျးနီၤ, ဝံၣ်ဝံၣ်လီၤယၤဝဲ, ဘိခံကုာ် ဘိခံကုာ်န့ၣ်ဝံၣ်ဝံၣ်, ဘိခံကုာ် ဘိခံကုာ်လီၤတံၢ်ကျးနီၤ, ကဲ ဒီပုၢ်ဒီဝဲၢ်, ပကသ့ဝါဆှံအီၤ, ပက့ၤထီၣ်တဲဘၣ်တကိးတၢ်လၢထးတီၤနီၤ, ပကထီၣ်ဒဲးအီၤဒီးပဒိၣ်ကၠီ, ပကကးတသ့ဒံးနီၤ, လီၤတဘ့ၣ်လီၤတကဖံသၣ်ထံယၤန့ၣ်ကဲလီၤယၤ, ပှၤမ့ၢ်န့ၢ်ဘၣ်ညါမ့ၢ်တမ့ၢ်အဘိတဘ့ၣ်လီၤဃုကနၣ်, ခံဘိဘ့ၣ်လီၤခံဘိယၤ, ပကဖီထဲညါဂုၢ်ညါအိၣ်ယၤ, နီၤ ပကဘံးနၢမူဝဲယၤန့ၣ်ကဲယၤ, တံကျးလီၤယၤ, ကဲ ဒီပုၢ်ဝဲၢ်ပတဲလီၤဘၣ် က့ၤထီၣ်တဲဝဲဒၣ်ဘၣ်တကိးတၢ်ဟီနီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပဟဲက့ၤကၠီပညၣ်ပပဲအံၤဝံၤလံနီၤ, ပပဲအံၤဝံၤလံ ပပဲဝံၤမးပကသ့ဃၢၤမး, ကဲ မ့ၢ်မၤကန့ၣ်ဘၣ်ဘျ့ဒိၣ်မးဒီပုၢ်ဝဲၢ်, ဒီးပတၢ်သုဒံၣ်နီၤ တၢ်သုဒံၣ်ဒီးပကသ့ဃၢၤဝါဆှံက့လီၤနီၤ ဃၢၤမးနီၤ, ဒီးပဒဲးအီၣ်ဒီးတၢ်ခးဒီးမုၢ်ကီးဒီပုၢ်ဝဲၢ်နီၤ, တၢ်ခးဒီးဒီးဒိၣ်နီၤ ဒီပုၢ်ဝဲၢ် ခါဒီးအဖိပြံဖိပြံနီၤ တၢ်ခးဒီးတဒိၣ်အါဘၣ် နၢၤလီၤနီၤ, တၢ်ခးဒီးလၢပကခၢၣ်သွံအီၣ်ကန့ၣ်ယၤ လၢညၣ်ဖိလၢပကဖီကလီၤနီၤ, မ့မ့ၢ်လၢ မ့ၢ်ဖီဃုနံၤဖိခွါ တၢ်ခးဘၣ်သ့ၣ်သ့ၣ်အီၣ်ဝံၣ်ဘၣ်ဒီးအတံယိာ်, လီၤပကမၤနီၣ်ဆီမးနီၤ, ခၢၣ်သွံအီၣ်လီၤပကဖီကသူတပၢၢ်, လီၤဒီးပကဃးအီၣ်ဒီးတၢ်သုဒံၣ်ကန့ၣ်နီၤ, ဟဲကီးပကထီၣ်မၤအီၣ်ဒီးပဒိးကၠီနီၤ ဒီပုၢ်ဝဲၢ်နီၤ, တၢ်သုဒံၣ်ဒီးပဒိးဒီးဒီပုၢ်ဝဲၢ်, ဘၣ်ဒီး ကဲ ဒီပုၢ်ဝဲၢ်ပတဲအါလၢၤဘၣ် ပကသ့ဝါဆှံဆိဒံးနီၤ, သ့ဝါဆှံလီၤဒီးပတဲအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါဒီးပဲညါအံၤဝံၤလံနီၤ ပသ့ဝါဆှံဝံၤလံနီၤ, ပသ့ဃၢၤဒီးပတၢ်သုဝံၤလံနီၤ, ဒီးတၢ်သုဒံၣ်ဖိပြံ တၢ်သူတၢ်သၣ်ဝံၤလံနီၤ, တနံၤညါပကထံၣ်အီၣ်ကနီၤ, ပကထံၣ်အီၣ်ကဖံသၣ်ဘျီဒီး ပကဖီညၣ်ဖိဟဲဟဲ ဘျီဒီး တၢ်သုဒံၣ်သိနီၤ, ဘျီကကျဲလီၤဒီးမုၢ်ဂ့ၤထံးစဲးကဲလီၤကါန့ၣ်, ခၢၣ်သွံအီၣ်ဒီးတၢ်ခးဒီးဒီပုၢ်ဝဲၢ်, တၢ်ခးဒီး တၢ်ခးဒီးပခၢၣ်သွံအီၣ်ဆိလီၤနီၤ ဃုမး, ပခၢၣ်သွံအီၣ်ဆိတၢ်ခးဒီးဒီပုၢ်ဝဲၢ် တနံၤညါတၢ်ခးဒီးဒီးနနၢလီၤဝဲ, နဝံၣ်ဝံၣ်ဒီပုၢ်ဝဲၢ်, တနံၤညါဒီး ပဒိးကၠီဒီးပကခၢၣ်သွံ, ပကသိအီၤလီၤနီၤ ဃုမးနီၤ, မ့ၢ်, ပကတဲအီၣ်ဒၣ်လၢချ့တစဲးဖိဒီး, ခိကစူၤလီၤဒီပုၢ်ဝဲၢ်လီၤ, က့ၤအီၣ်ဒၣ်လၢဟံၣ်တစဲးပ့ၤဘၣ်, အသးကဲဒီးစဲးကဲးသ့ဘၣ်, အယိၤလၢဃီတဖျၢၣ်လဲၣ်, အယိၤလၢဃီတဖျၢၣ်လီၤ ပှၤတဂၤဘၣ်လၢ, နီၢ်ကစၢ်ကယူၤဝဲခံဖျၢၣ်နီၤ, အထံၣ်ဒၣ်ဘၣ်, အထံၣ်ဒၣ်ဘၣ်, တၢ်အၢ, တၢ်အၢတၢ်တနံၤညါဒီးထံတစံးဘၣ်, ထံတစံးဘၣ်လီၤဒီးတၢ်အၢဖျါဘျီဝံတၢ်ဝဲန့ၣ်, ဒီးပှၤသးပှၢ်မ့ၢ်အီၤပျံၤတၢ်ဘျီ, ပမၤလီၤရိဒံးကဲနီၤ, တဲကၠီဘၣ်ခိၣ်ကျးမး, လီၤဘၣ်, လီၤဘၣ်နီၤ, ယသးပ့ၤနီၣ်, တၢ်ဒီးဖုလံၤလၢ, ဟဲကၠီန့ၢ်ဒီးအီၤဒီးလီခီ, မူသးလၢကအီၣ်မ့ၤဒီးပှၤ, လၢကအီၣ်မ့ၤ, ပှၤသၢဂၤ, အီၣ်ဝဲပအံၤဝံၤဘျီက့ၤ, ပှၤယူၤထံလၢဃီတဖျၢၣ်ဘျီ, ယလဲၤထီၣ်ဒီးတၢ်ခးဒီးလီၤ, ဒီးယူၤထံဝံၤဝဲက့ၤဝဲဆူဘၣ်, အသးဒၣ်လၢက့ၤနီၤစကဲးသ့ဘၣ်, တၢ်သၢဂၤယဲနီၤ ဆၢကတီၢ်ခဲခါဒီး ပကထုးလီၤပမိၢ်ဂံၢ်သၣ်ဟီဒီပုၢ်ဝဲၢ်နီၤ, ဆိကမိၣ်ဒီးပတၢ်ခးနကွၢ်သ့လါလီၤလံ, ဒီပုၢ်ဝဲၢ်မူခိၣ်ဘ့ၣ်ကစူၤပှၤန့ၣ်, လီၤသီၣ်ထုးဘၣ်လီၤ, လံဝါဝါလၢကညီကီၢ်ပၤန့ၣ် တၢ်လူၢ်တၢ်ကြၢး, ကညီကီၢ်ပၤန့ၣ်, တၢ်လူၢ်ဘၢလံဒီပုၢ်ဝဲၢ်, တၢ်လူၢ်ဖျါလၢၤဘၣ်နီၤ, နာ်က့ဒီး ပမ့ၢ်လၢ ပမ့ၢ်လီၤဒီပုၢ်ဝဲၢ်, ပမၤလၢၤဘၣ်ဒၢးခီၣ်ထံးဒီးတၢ်နံၤညါ, ပှၤမၤဒၢးခီၣ်ထံးဒီး တၢ်အဲၣ်အဲၣ်အဲၣ်လီၤနီၤ ဃုမးနီၤ, မၤအီၣ်မ့ၤနီၤ ဃုမးဒုးဒီပုၢ်ဝဲၢ်, အီၣ်အီၣ်မတုၤ အီၣ်အီၣ်မတုၤတစးပျါဘၣ် ကွၢ်လၢကွၢ်ကးလၢကၠီၣ်နီၤ ဃုမးနီၤ, တမတုၤဘၣ်လၢအသီၣ်ဒိၣ်ကလၢာ်မး, မ့မ့ၢ်ကကတၢၢ်ထံၣ်ဘျီဒုးမး, အီၣ်လီၤနီၤ ဃုမးနီၤ, အဝဲဘၣ်လၢ ဒီပုၢ်ဝဲၢ်ထိၣ်ယံၤပီၢ်နီၤ, အီၣ်မ့ၤလၢသူမွဲနံၤယဲဝံၤဒၣ်ဟီဘၣ်, ဝံၤတၢ်ဒီပုၢ်ဝဲၢ်, ဝံၤဖးန့ၣ်လီၤမ့ၢ်ယၤ ဃုမး, ပကဃၣ်ပှၤ, တၢ်ဒိးတၢ်လၣ်တကဲးနီၤ တၢ်ခးဒီးနီၤဒီပုၢ်ဝဲၢ်, တဘဲဒံးဘၣ်မးနီၤ, တၢ်ခးဒီးနၢမူမး, ခိၣ်ကျးမ့ၢ်ပၢ်ဒံးနီၤ, ခိၣ်ကျးမ့ၢ်ပၢ်ဒီးဘဲချ့ဃုဃုဘၣ်, ကဲ ပကထုးလီၤပသၢသၣ်လီၤနီၤ ဃုမးနီၤ, ဘျဲးဖဲဘၣ်ကဲဒီးမိၢ်ဂံၢ်သၣ်, ဘျဲးဖဲဘၣ်ကဲဃုဃုဘၣ်, ပကဖီညၣ်ဂုၢ်ညၣ်အူဒီးကဖံသၣ်ယဲအီၤ, ဖံသၣ်န့ၣ်ဘ့ၣ်အီၣ်ယဲၢ်တိၢ်ကဲလီၤဖီသၢတိၢ်, မ့ၢ်အဂ့ၤလၢယၤယဲဘၣ်, အဂ့ၤဃုမး, အကဲပသၢသၣ်ဒီးကထုးလီၤဒီးကမၤသဲဖးတကဲး, ပှၤမၤသဲဖးဘၣ် ဆူဘျဲးထီၣ်ထီၣ်ဘၣ်ဒံး, ပသၢဝါန့ၣ်, လီၤထုးသီၣ်လံနၤဒီပုၢ်ဝဲၢ်, ပဘၣ်ဒိၣ်ဒိၣ်ဟီၣ်မိၢ်လံနီၤ ဃုမးနီၤ, ဘၣ်ဒိၣ်ဒိၣ်ဟီၣ်မိၢ်မ့ၢ်ဒိၣ်ဒီး ဒ့ၣ်လီၤသၢ ဒ့ၣ်ဒုးလီၤကဘၣ် မူခိၣ်မ့ၢ်စူၤနီၤ, မူခိၣ်စူၤနီၤ ခဲနီၤခီဘၣ်, မူခိၣ်မ့ၢ်စူၤ, ဃုလံဒီပုၢ်ဝဲၢ်ဒံး, မ့ၢ် ဟံးအီၣ်နီၢ်ခုဖုညၣ်ဂုၢ်ညၣ်အူဖးဒိၣ်ယဲၢ်ဘိညါ, နီၢ်ခုမိၢ်ဟံးအီၣ်ဒီးနီၢ်ခုဖုညၣ်ယဲၢ်ဘိလံ နီၢ်ခုဖုလဲၤယူၤဝဲဒၣ်န့ၣ်ကဲးလီၤ, ဟံးအီၣ်လၢဒိၣ်ကတၢၢ်, ကဲတၢ်ပာ်မ့ၢ် အန့ၣ်ဒီးညၣ်ဂုၢ်ဖးဒိၣ်စံၣ်ဘိဃုဘၣ် ဖီခဲမုၢ်ဆ့ၣ်နီၤ, ကါ, ဆိကမိၣ်ဝံၣ်မး ကါဖီကပီၤ, ဆိကမိၣ်ဝံၣ်, တၢ်မုၢ်ဘိယဲန့ၣ် ပတ့အီၣ်ဖီလီၤမး, မ့ၢ်မး, ကဲကမၤလီၤပသၢဂီၤလီၤနီၤ ဘျဲးဖဲဘၣ်ကဲနီၤ, ဖဲဘၣ်ကဲလံ, တၢ်အၢထီၣ်, ကလံၤဝဲ, တၢ်တခီညါတဘၣ်ဒီးမူခိၣ်ကစူၤတခီ, ဖဲလၢသီဖဲလၢသီဒီးတဲလီၤတံၢ်တတဲဘၣ်, စူၤဒၣ်ဟီ, ဘၣ်အိၣ်ဘှံးနံၤဧါ, အန့ၣ်စူၤဝဲဒၣ်န့ၣ်, ပဖီဝါထီၣ်လဲၣ်, ထီၣ်လီၤတံၢ်ဃုမး, မနီၢ်ဆံးခါန့ၣ် မူခိၣ်မ့ၢ်စူၤပသးခုညါဒီးလၢ်လီၤဒီဒူၣ်ဒၣ် လၢ်လီၤဒီဒူၣ်လီၤ လဲၤစံၣ်လူၤလါမုၢ်တပှၢ်, တၢ်လၢညါထၢကလၤဝဲလၢဒၢးခီၣ်ထံးလဲၣ်, ဒၢးခီၣ်ထံးလဲၣ်, ဖိသၣ်လဲၣ်လဲၣ်လၢညါမုၢ်ပှၢ်ဃုမး, ဒီးတမူတကိးန့ၣ်မုာ်မး, ဖိသၣ်ခါခါဟီဒီးမုၢ်လၢဖိမး, လၢတစိၤဒီးတစိၤတမံၤတမံၤနီၤ, ဘဲးထီၣ်တပၤလံဒီးပှဲၤ, ခိးကၠိဖိနီၤဒီးပှဲၤနီၤ, ကဲ ဒီပုၢ်ဒီဝဲၢ်နီၤ ခါဒီးတၢ်ခးဒီးဘဲးလံနီၤ ဝဲဒၣ်, ဝံၤဝံၤလီၤနီၤ ဖိမးနီၤ, တၢ်ခးဒီးခၢၣ်သွံနီၤဒီးပှဲၤ, နၢမူနၢဆၢ နၢမူနၢဆၢ အီၣ်ဘၣ်တကိးဒီပုၢ်ဝဲၢ် နၢမူတၢ်ခးဒီး ဝံၤကတၢၢ်နီၤ ကၠီလီၤနီၤ ခိၣ်မနီၤ မ့ၢ် ပကသ့ၣ်ညါက့ၤပတၢ်သူထံအီၤနီၤ မ့ၢ် ဘျၢခီလီၤဆိယၤ မ့ၢ် ဘျၢခီလီၤ ဒီပုၢ်ဝဲၢ်တၢ်ခးဒီးနီၤ ကဲဒီပုၢ်ဝဲၢ် ဘျၢခီလီၤတၢ်ခးဒီးလီၤ ဟဲခၢၣ်သုလီၤတၢ်ခးဒီးခါဒ်နီၢ်ခုပၢ်လဲၤက့ၤအီၣ်ပဒိၣ်ဒီးနီၤ က့ၤအီၣ်ပဒိၣ်ဒီးန့ၣ်ဒီး မ့ၢ် ကသူအီၣ်ဘၣ်တကိးဒီး တၢ်သွံၣ်ဒံၣ်ဖိပြံဒီပုၢ်ဝဲၢ် အီၣ်ဘၣ်လံတနံၤညါ အီၣ်ဘၣ်လံတနံၤညါ မ့ၢ် ပဘျၢခီဆိတၢ်ခးဒီးဒ်နီၤ ဒီပုၢ်ဝဲၢ်နီၤ မ့ၢ် ကဲ ဒီပုၢ်ဝဲၢ်နီၤ တကးပဘျၢခီပတၢ်ခးဒီးဝံၤလံနီၤ ပကဒိးက့ၤလၢပညၣ်ဖိဃီဒီပုၢ်ဝဲၢ်နီၤ ညၣ်ဖိဒီးတနံၤညါဒီးခံဂၤဒီးနနဲဒီပုၢ်ဝဲၢ် ဘိ 10 ဘျဲၣ်ဒီပုၢ်ဝဲၢ် ဘိ 10 ဘျဲၣ်ဒီးဖးဃးဃဲယဲနီၤ ခိၣ်မနီၤ ဝံၣ်ဝံၣ်ဘဲဘဲဒီပုၢ်ဝဲၢ် ဝံၣ်ဝံၣ်ဘဲဘဲနီၤ မ့ၢ် ဆိကမိၣ်သးဘၣ်ဂ့ၤဒီးနီၢ်ခုဖုဒီးနီၢ်ခု ဒီးတံၤယိာ်သး လီၤကထုးလီၤဒီးပှၤကဲဝဲဆူဘၣ် ပှၤယူၤဝဲပှၤလၢဃီတဖျၢၣ် နီၢ်ခုဒီးဖုလၢဃီသၢဖျၢၣ်ယံၤ နသးပှၢ်မ့ၢ်ပျံၤတၢ်ညီဘၣ် ယမ့ၢ်ပှၤပိာ်ခွါဂၤ အနီၢ်ဒိၣ်ဝဲ တၢ်ပျံၤတၢ်ညီကါညီက့ၤ ကလီကလးထီၣ်ဒီးနီၢ်ခုမနီၤ မ့ၢ် ဒိးကၠီဒီးထီၣ်က့ၤလီၤအါထီၣ်ကဲးခဲကီးနီၤ မ့ၢ် အီၣ်ထီၣ်အီၣ်ထီၣ်နီၤ အီၣ်ထီၣ်အီၣ်ထီၣ်နီၤ မ့ၢ် တနံၤညါဒီးကယီပာ်လၢပှဲၤ ဒီပုၢ်ဝဲၢ် ခံဘိညါ တနံၤညါခံဘိညါ မ့ၢ် ဒီပုၢ်ဝဲၢ် တၢ်နမူသးလီၤလံ ဝံၣ်ဝံၣ်ကဒီးလံနီၤ ခိၣ်မနီၤ ဝံၣ်ကဒီးလံ တနံၤညါနီၢ်ခုပၢ်မၤအီၣ်ယၤဒီးညၣ်ဂုၢ်ပှ့ၤဒ်ဝံၣ်ဝံၣ်လီၤ ညၣ်ဂုၢ်ပှ့ၤလီၤတ့ၢ်ကျး ဒ်အပှ့ၤဒီးဝဲ ဖဲလီၤကယီလီၤနီၤ ခိၣ်မနီၤ မ့ၢ် အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံၣ်ကဒီးလံ ဒီပုၢ်ဝဲၢ် ဝံၣ်ကဒီးလံ ဘၣ်မၤလံမုၢ်ဂၤဒၣ်ကွဲးအီၤ ကယီမ့ၢ်အါကဲ နီၤ ယမုၢ်ဂၤဧၢ ယမုၢ်ဂၤဒၣ်တ့ၢ်ဧၢ အီၣ်ဘၣ်တကိးဒီးလၢသူမဲန့ၣ်အံၤ မုၢ်ဂၤဖိကူခွ့နီၤ ယမုၢ်ဂၤကဘျုး ယမုၢ်ဂၤကညီကီၢ် ယမုၢ်ဂၤဒိၣ်ဖၢ နီၢ်ကၠီ လၢဆိကမိၣ်လၢဆိပာ် ပအီၣ်ဘၣ်တကိးအံၤဝံၣ်သၢ ယဝဲကၠီ ဖုဒ့ မုၢ်ဂၤသးအ့ အီၣ်ဘၣ်တကိးကိးဂၤနီၤ တနံၤညါပကဖၢလီၤညၣ်လီၤနီၤ ညၣ်ဖိဒုးသွဲၣ်တူဘၣ်နီၤ ဒီပုၢ်ဝဲၢ် သွဲၣ်တူဘၣ် ဒီပုၢ်ဝဲၢ် ဆိကမိၣ်သးကသွဲၣ်တူက့ၤလီၤ သွဲၣ်တူတၢ်ချုးဘၣ်ဘၣ်ဒီး ကွၢ်ညၣ်လဲၤလဲၤ ဒီပုၢ်ဝဲၢ်နီၤ ညၣ်ဖိလီၤလံ ဒီပုၢ်ဝဲၢ် သွဲၣ်တူဘၣ်နာ်က့သ့ၣ်ဝံၣ်တၢၢ်အီၤ ဒီပုၢ်ဝဲၢ် ကွၢ်ညၣ်ဂုၢ်ဖးဒိၣ် ညၣ်ဂုၢ်ဖးဒိၣ် နီၢ်ကီၢ်မ့ၢ်သွဲၣ်တူတစဲးဒုးကဲက့ၤနီၤ တၢ်မ့ၢ်ဒုးလီၤကထုးကဒီး ဘၣ်သ့ၣ်အီၤတၢ်မ့ၢ်ချ့တစဲးနီၤ ယဲဒၣ်မ့ၢ်တၢ်မ့ၢ်တီၢ်မ့ၢ်သဲမ့ၢ်အီၣ်မ့ၤန့ၣ် ခံပူၤဘီချီဝဲ ဘၣ်ယၤတမုာ်ဘၣ် အီၣ်မ့ၤန့ၣ် အဝံၤအဘျဲတသ့ဘၣ်ဒီး ခံဘီချီလီၤ ထံၣ်အီၤဒ်သိးနီၢ်ဆံးခါ ဖိနီၢ်ဆံးခါ ဖိမ့ၢ်ဟီၣ်န့ၣ် ပာ်ကန့ၣ် အီၣ်မ့ၤဒီးယဲပိာ်သီဒီးကန့ၣ် ဘၣ်ယၤတမုာ်ဘၣ်ယဲဒၣ် အဲၣ်ဒိးအီၣ်မ့ၤန့ၣ် ကစုဒုၣ်လီၤ ခွးပညၣ်ဖိလံ ညၣ်ဖိတၢ်နၢမူနၢသး တနံၤညါတၢ်နၢမူနၢသးစိၣ်လီၤ ဒီပုၢ်ဝဲၢ် ဖၢလီၤအါထီၣ်ဖးဆံဒံးခဲကီး ဒီပုၢ်ဝဲၢ် ဖးဆံဒီးအကဲပသွဲဘိနီၤ မ့ၢ်ကဖၢလီၤခဲကီးနီၤ ကဲမူဝဲနီၤ မ့ၢ်ကဖၢလီၤတၢ်လီၢ်ခံအီၤယၤသုမး မ့ၢ် ဝံၤဝံၤနီၤဝဲန့ၣ် ဝံၤလီၤ အီၣ်ဘၣ်တကိးဒီးဃီဒီပုၢ်ဝဲၢ်လၢသူမဲန့ၣ်ဒ်တနံၤညါဒုးဖးန့ၣ် မ့ၢ်ဖးန့ၣ် ကဲ ဒီပုၢ်ဝဲၢ် ခိးနီၢ်ကၠိဖိနီၤ မၤနၢမူထီၣ်စဲးဝံၤလီၤမး ပကဘိထီၣ်ထံစဲးပံနီၤ သိးအီၣ်ပတၢ်ဒိးယၤ ဘၣ်သိးဝဲ မ့ၢ်ဘိထီၣ်ထံမးသိး မ့ၢ် ထံဖိဒီပုၢ်ဝဲၢ် မ့ၢ် ကဲ ဒီပုၢ်ဝဲၢ်နီၤ နၢမူနၢမွဲအီၤလံနီၤ ပကဘိထီၣ်ထံလီၤနီၤ သုမးနီၤ မ့ၢ် ဘိထံဘၣ်ဒံးဘၣ်ဒီး သုကအူလီၤနီၤ နၢနၢလီၤဒီပုၢ်ဝဲၢ် တဘိဘိဒုးဖးန့ၣ်လီၤနီၤ သုမးနီၤ ကွၢ်ဂ့ၤက့ၤမး ကွၢ်ဂ့ၤအီၣ်ဝံၣ်ဝံၣ်ဝဲတနံၤညါ ဆိကမိၣ်ဒ်တနံၤညါဒီး ကဘျဲကယီကယီနီၤ မ့ၢ် နၢမူနၢဆဲဒီပုၢ်ဝဲၢ် လူၤအီၣ်ထံလံ အိၣ်ခ့နီၤ မၤထံဖဲန့ၣ်ကဲ ဘၣ်လီၤဒီးကဖံသၣ်အီၤ ကဘၣ် ဘၣ်လီၤဖံသၣ်လီၤနီၤ မ့ၢ် ဘၣ်လီၤဖံသၣ်လီၤ ကတ့အီၣ်ပဒိၣ်ကၠီၤဟီနီၤ မ့ၢ် တ့အီၣ်ပဒိၣ်ကၠီၤလီၤ ကဘ့ၣ်လီၤကဖံထံလီၤနီၤ မ့ၢ် မၤလၢချ့လီၤယၤ မၤလၢချ့ လီၤကထုးဒီပုၢ်ဝဲၢ် မ့ၢ် လီၤကထုးဘျီဒီးဘၣ်သၢနကွၢ် ပှၤလၢမူခိၣ်ကၠိ မ့ၢ် ခိၣ်မ့ၢ်ကၠိန့ၣ် ဘၣ်စးစဲးနီၤ မ့ၢ် အိၣ်ခ့နီၤ ဃုမနီၤ မ့ၢ် ဘ့ၣ်လီၤဖံသၣ်လီၤနီၤတဲ ဘ့ၣ်လီၤ ဘၣ်ဖျၢၣ်ကဲ ဘၣ် ဘၣ် ဘၣ်ဘ့ၣ်လီၤဖံသၣ်လံ မ့ၢ်ဖံသၣ်ဒီး ဒီပုၢ်ဝဲၢ်ကယဲၢ်ဃၢထီၣ်ဒီးတက့ၢ် နီၤ ဃုမနီၤ ဝံဒိၣ်အီၣ်ဆံးကီးဘၣ် ဝံဒိၣ်ဖးဒိၣ်နီၤ မ့ၢ် လီၤတံၢ်ကျးလီၤယၤ လီၤတံၢ်ကျး ဒီပုၢ်ဝဲၢ် မ့ၢ်ဝဲညါအိၣ် ကၠီဝဲခိၣ်ကျးဘၣ်နာ်က့သ့ၣ်ဒၣ်မံန့ၣ် ဒီးထံဒီးနိယၤဒုး နီၤ ဃုမနီၤ မ့ၢ် က့နီၤ တခါဒ်ပကစီလီၤပဒိၣ်ကၠီၤစဲးနီၤ ပဒိၣ်ကၠီၤပကစီပြံလီၤစဲးယၤ ဃုမနီၤ ပဒိၣ်ကၠီၤဒုးဒီးဒူၣ်ဆဲးလီၤဒီပုၢ်ဝဲၢ် တကီးပကဒဲးအါထီၣ်ဒံးနီၤ ဃုမနီၤ ကမၤအီၣ်လၢဒွံးအီၤနီၤ ဝဲလီၤ က့ၤအဃဲတပၤန့ၣ် သိးလီၤမဒုးပူၤလဲၣ် ဃုဘၣ် ဖဲလဲၣ် နဘၣ်သိးလၢမီၤခါပူၤနီၤ ဒီးခဲကိးမးပကသိး ပကဆှီလီၤဆိ မ့ၢ် ဆှီပြံလီၤစဲး ဆိကမိၣ်ဒုးကဝံၤ ဝံၤ ကဘၣ်ဝံၤဝဲယၤ ဒီပုၢ်ဝဲၢ်တဲဝံၤဒီးဝံၤလီၤမ့ၢ်ယၤ မ့ၢ် ပဒိၣ်ဒီး ဒီပုၢ်ဝဲၢ်တဲသ့ၣ်ညါအုၣ်ဒီးမး ပမ့ၢ်လဲၤဘၣ်လၢပှၢ်ပူၤဒီးမၤလၢသ့ၣ်ညါအုၣ်ဒီး ဖဲဒ်သ့ၣ်ညါအုၣ်ဒီးလံ, မိၢ်ပဟးဃုအီၣ်ဘၢခါသ့ၣ်ညါအုၣ်ဒီးဒီးနီၤ ဃုမိၢ်နီၤ. ကဲ ဒီပုၢ်ဒီဝဲၢ် ကဆှီလီၤလၢဆိဒ့နီၤ, လၢဘျီပဃးအီၣ်ဘၣ်တကိးနီၤ. ကဲ ဒီပုၢ်ဒီဝဲၢ်နီၤ ခါခါဒ်ပဆှီလီၤ ပဒိးကၠီဝံၤလံနီၤ, ပကဃးလီၤခဲကိးလၢမိၢ်ခါပူၤနီၤ ဃုမိၢ်နီၤ, ပကကိးလၢပတၢ်သူထံမံၤ ဆၢကတီၢ်ခါ ပကဘ့ၣ်လီၤကဖံသၣ်လီၤနီၤ, မၤလီၤဒီးပသၢသၣ်ကဲးနီၤ, သွဲသၣ် ပသွဲဘိနီၤဒီပုၢ်ဝဲၢ် လိၣ်လၢပသၢဂီၤဘၣ်နီၤ, လိၣ်ဘၣ် တၢ်ခါသးကဲပသၢဂီၤဒံး, သွဲဂီၤလံဒီး ပသၢဂီၤထူၣ်ဘိမး, ဘၣ်ဒ်ကါန့ၣ်, ဘၣ်, နီၤ ဘ့ၣ်လီၤဒီးဖံသၣ်ဒံးဒီပုၢ်ဝဲၢ်နီၤ, ဝံၤဝံၤလဲၣ်နီၤ, ဆိကမိၣ်သးညါဝဲတ့ၢ်ခံဘိန့ၣ်ယါ, ယကဃိဒီးယကဘ့ၣ်လီၤဃုဖဲဒီး, လီၤကထုးအီၣ်ဘျီဖၢလီၤဘၣ်ဃုဖဲန့ၣ် ဝံၤတၢ်, လီၤကထုးအီၣ်ဘျီ ထံမံၤပှၤက့ၤဘျီသးပ့ၤနီၣ်တၢ်ယဲၢ်ဘၣ်ဒီး, နီၣ်ဘၣ်မံၤပှၤဒိၣ်ဃီ, နီၤ, ဘၣ်ဒီးဒီး ခံက့ၤယဲၢ်နီၤ, တၢ်ပီၣ်ဆၢကဲးနီၤ, လၢတၢ်ပီၣ်ဆၢန့ၣ် လၢသူထံကျါနီၤ, မၤခးကဲးခးကဲးနီၤ, ပသးပ့ၤနီၣ်ဖၢလီၤယၤန့ၣ်, ပဖၢလီၤဝံၤပျၢ်ဃီဃီလီၤနီၤ ဃုမိၢ်နီၤ, တၢ်တဟါညါ ယဘၣ်ထံၣ်တၢ်ဒိၣ်ဒိၣ်လၢမ့ၢ်ခံဆီတၢ်န့ၣ်, တၢ်အၢဘၢမုၢ် အါကါန့ၣ်, တၢ်အၢဘၢမုၢ်သ့ၣ်တၢ်ကပီၤဒံး တၢ်တမ့ၢ်မုၢ်ဟါဒံးဒီး, တၢ်ကပီၤဝဲ, 4 နၣ်ရံၣ်ခါလီၤမ့ၢ်ဧါ, မ့ၢ် ဒီပုၢ်ဝဲၢ်ကဖံသၣ်ထံနီၤ, ဝံၤဝံၤလီၤ, ဝံၤဝံၤလီၤ, နညါပအီၣ်ကူးဘၣ်တကိးဒီးဃီ, ထံဆးဒီပုၢ်ဝဲၢ်, ဝံၤတပှၢ်, တၢ်သူထံဒ့ဘူးကမံဟီလံကၢ်, ဒီပုၢ်ဝဲၢ်, ညါဂ့ၤညါအိၣ်ဝံၤကဒီး, ကဃ့ဒီးထံဖိဒီးဒီပုၢ်ဝဲၢ်ဒီး, ဝဲကၠီလီၤမ့ၢ်ဝံၤမးပဃးလီၤဘၣ်ကိးတသုဒံနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပတၢ်သူထံဒ့မံလံနီၤ ဃုမိၢ်နီၤ, ညါဒ့မံလံဒီပုၢ်ဝဲၢ်နီၤ, ပကဖီဒီးတၢ်နမူကဲးနီၤ ဃုမိၢ်, ဝံၤဝံၤလီၤယၤ, ဝံၤဝံၤလီၤ ဒီပုၢ်ဝဲၢ်, ခါခါအံၤဒ်ကလံၤဟဲလီၤကထုးဒီပုၢ်ဝဲၢ်, ကလံၤဟဲလီၤကထုးဒီးဒီပုၢ်ဝဲၢ်, မ့ၢ်, လိၣ်ဘၣ်ဘၣ်တၢ်နီတမံၤဘၣ်, နီၤ ဃုမိၢ်နီၤ, မ့ၢ်, ဒီပုၢ်ဝဲၢ် ဖၢလီၤတၢ်နမူနသးလီၤနီၤ, တံကျါလီၤယၤ ဃုမိၢ်, တံကျါ, ဝံၤဝံၤလီၤယၤ, လဲၤဒီးမိၢ်ဂ့ၤလဲၤဒီး, လဲၤတတုဖိဒီပုၢ်ဝဲၢ်, တသူထံနီၤဒီပုၢ်ဝဲၢ်, ညါဂ့ၤညါအိၣ်သူ ဒီးကဖံသၣ်ဖးန့ၣ်ဒီပုၢ်ဝဲၢ် ဒီးတံကျါ ထံဆး ဃုမိၢ် ပကကၠီလီၤလီၤ, ဝံၤဝံၤဘဲဘဲ, ကၠီလီၤနီၤ ဃုဃုပၢ်, ကဲ ဒီပုၢ်ဝဲၢ် ပကကၠီလီၤ ပကကးလီၤဘၣ်ကိးတသုဒံနီၤ, မ့ၢ်, ကးလီၤတသုဒံဘျီအီၣ်လီၤဒီပုၢ်ဝဲၢ်, အီၣ်လီၤဒီပုၢ်ဝဲၢ် တီတီဒံးဘၣ်ဒီး မူခိၣ်ဒိၣ်ခိၣ်လၢၤဘၣ်, မ့ၢ်, နီၤ ဃုမိၢ်နီၤ, မ့ၢ်, ဝံၤလံနီၤ ပကကးလီၤတသုဒံနီၤ ကဘျၢခီဆိဒံနီၤ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ပဘျၢခီပတၢ်သူဝံၤလံနီၤ, မ့ၢ်, ကလံၤဟဲဒိၣ်မးမုၢ်ကိးဒုးသ့ၣ်ပိၢ်ဝၣ်ပိၢ်သီၣ်ရးဘၣ်, လၢထံဝါပၤပၤ, ကညီကီၢ်ပၤန့ၣ်, မးဒီး, နီၤ ဃုမိၢ်နီၤ ကဲဘၣ်ဒီးပှၤဒွဲၣ်နီၤ, ပှၤဒွဲၣ်ဘၣ်သ့ၣ်ညါဘၣ် ပှၤသီၣ်မၤဒီးတၢ်ဒီးတၢ် ဆိကမိၣ်သ့ၣ်ကါဝါကါလၢာ်ဒီး, ဖုးမးဒီး, လဲၤဒီပုၢ်ဝဲၢ် ပကဃးလီၤပတၢ်သုဒံအီၤနီၤ, တၢ်သုဒုးနီၤ ဒုးအံၤနၤတဟီ တၢ်နံၤညါ, တၢ်နံၤညါဒီပုၢ်ဝဲၢ်, အမိၢ်ဘၣ်သံဒီး, ဆ့ၣ်နီၤဖဲယတ့ဒီးနကွၢ်, လဲၤလဲၤဒံးဧါ, အံၤလီၤတ့ၢ်, တၢ်သုဒံဃးဒီးပဒိၣ်ဒီးနီၤ, ဝံၤလီၤ, ဝံၤလီၤ, ယမ့ၢ်တဲဘၣ်တနၤယၤဘၣ်ဒီး အိၣ်တဘျီ ယမၤအီၣ်တၢ်သုဒံယကဲဒီး ယမၤဒီးမိၢ်ပှၢ်, အဝဲအံၤယၤလၢယယူၢ်လီၤတီၤ ယဝါဒီးယဝါတတုၤ ယပ့ဒီးပ့တတုၤဘၣ်ဒီးယၤ, ယဆိကမိၣ်န့ၣ်ဖးနးညါက့လီၤ, နီၤ ဃုမိၢ်နီၤ, ဝံၤဝံၤလီၤ, တၢ်နမူနသးလီၤနီၤ, တဖၢလီၤအံသးတၢ်ပၢဆှၢလီၤနီၤ ဃုမိၢ်နီၤ, တနံၤညါဒီး ပအီၣ်ဘၣ်တကိးလၢတၢ်သုဒံဒီးပဒိၣ်ကၠီနီၤ ဒီပုၢ်ဝဲၢ်နီၤ, ဝံၤမး ပဒိၣ်ကၠီဒ်လဲၣ်လဲၣ်ဒီပုၢ်ဝဲၢ် ခါခါဒ်, ဝံၤမး, ဘီပပျဲၢ်နီၤ, ပှၤကျါပှၤထီၣ်ချ့မးနီၤ, နဟဲဘၣ်သီခံသီလီၤပှၤ, ဝံၤဘဲဘဲ, ဘၣ်နီၤ ဃုမိၢ်နီၤ, ဘၣ်လံနီၤ ပကဖၢလီၤသိစဲးပံနီၤ, ဆိကမိၣ်ဒ်တဝံၤ, ယမၤလၢမုၢ်ဂၤကညီကီၢ်ကွဲးဒံးဧါ, လၢညါတဲဝဲဒိၣ်ခိၣ်သၣ်ဒံးဧါ, ဒီးဝံၤဒီး, ဝံၤဒီးခုပၢ်, မ့ၢ်တုၤလီၤလၢထံကျါနီၢ်စ့ၣ်ဖိဘၣ်ဒီးမိၢ်ပှၢ်သံနီၤ, လိၣ်ဘၣ်ဃုမိၢ်နီၤ အဝံၤဒီး, ဆံးဆံးဘဲဘဲ ဒီပုၢ်ဝဲၢ်, တၢ်သုဒံဃးနီၤ, တၢ်သုဒံဃးအီၣ်ဒီးပဒိၣ်ဒီးနီၤ, ဝံၤကတၢၢ်နီၤ ဃုမိၢ်နီၤ, မၤမူကသါဝဲလဲၣ်, မၤဘၣ်ခုပၢ်, မူကသါဒ်ပကကျဲၤလီၤနီၢ်ဆီတစဲးနီၤ, မူလဲၤ ဒီပုၢ်ဝဲၢ်ဝံၤလံ သ့ၣ်ညါဒီးနီၤ, တတုၤဖိ, လီၤတ့ကျါလီၤ ဒီပုၢ်ဝဲၢ်, အီၣ်တၢ်အီၣ်ဒီးဝံၤကတၢၢ်တနံၤ, ပလဲၤပကမၤဝဲပဒိၣ်ကၠီလၢတၢ်သုဒံန့ၣ်နီၤ ဒီပုၢ်ဝဲၢ်နီၤ, ဝံၤအခုခုပၢ်, အကအံၣ်နထးခိၣ်နီၤ အမိၢ်ပှၢ်တသံဒီး, တ့ကျါ ဝံၤတံၢ်ဆံမး, ဝံၤမး, လီၤတ့ကျါ, ဒီးလီၤတ့လံ ဒီပုၢ်ဝဲၢ်, ပကထံၣ်လီၤပမိၢ်သၣ်ဟီ, ဘၣ်ပအီၣ်ဘၣ်ကိးမံၤဟီ ဒီပုၢ်ဝဲၢ်နီၤ, ပတဲအါလၢၤဘၣ်ဒီပုၢ်ဝဲၢ်, ပဆူလီၤတတးဘျီပအီၣ်ကိးမံၤလီၤ, ဘၣ်လံ မုၢ်ဘၣ်ထီၣ်ကလံၤဟဲဒိၣ်မးတဟါညါ, နီၤ ဃုမိၢ်နီၤ, လိၣ်မးလီၤတၢ်နမူနီတမံၤဝဲလဲၣ်, လိၣ်ဘၣ် အံသၣ်တၢ်ပၢဆှၢဘၣ်လဲၣ်, ဘၣ်လံနီၤ, ဒီပုၢ်ဝဲၢ်, ဘၣ်လံနီၤ ဒီပုၢ်ဝဲၢ်, ကဲ ပကအီၣ်ဘၣ်တကိးမ့ၢ်ဟီနီၤ, ဟဲလီၤဆိအံသၣ်တၢ်ဖိဆၢဒ်နီၤ, ကဲ ဒီပုၢ်ဒီဝဲၢ်နီၤ ခဲဒုးတ့အီၣ်တ့အီဝံၤလံနီၤ, ဃုအီၣ်ဃးမုာ်မး တနံၤညါကၠီသးကီဒီး အဖိခွါဒီးအသံယိာ်ဒီးအဖုဒီး, ကဲဆိပှၤတဒူၣ်လီၤကထုးအီၣ်ဘျီ, ကဲ ဒီပုၢ်ဝဲၢ် ပအီၣ်ဘၣ်တကိးမ့ၢ်ဟီ ပတတဲဘၣ်ဒီး တၢ်ခးဒီးပဒိၣ်ကၠီနီၤ ဒီပုၢ်ဝဲၢ်နီၤ, တၢ်ခးဒီးပဒိၣ်ကၠီဘျီဒီး သုဒ်သိးဒီးအဝဲဒၣ် ပဒိၣ်ကၠီနီၤ, ဆိကမိၣ်တကဝံၣ်လီၤတံၢ်လီၤယၤ, ဒီးမိၢ်ဂ့ၢ်လဲၤထံနီၤ ဒီပုၢ်ဝဲၢ်, မိၢ်ဂ့ၢ်လဲၤထံနီၤ, ဝံၣ်ဝံၣ်လီၤခါခါဒီးကလံၤဟဲဖးဒိၣ်နီၤ ဒီပုၢ်ဝဲၢ် မူခိၣ်ဖှံလီၤတိၢ်ခံတိၢ်လံနီၤ, ညၣ်ဖိကသူ ညၣ်ဖိကသူဝံၣ်ဝံၣ်လီၤ ဒီပုၢ်ဝဲၢ်နီၤ, ညၣ်ဂုၢ်ညၣ်အိၣ်ညၣ်မတ့, ညၣ်မတ့ခံဘိလီၤတနံၤညါ, ဖံသၣ်ထံ, ကဲ ပတတဲဘၣ် ဒီပုၢ်ဝဲၢ် ပအီၣ်ဘၣ်တကိးဟီ ဒီပုၢ်ဝဲၢ် အဂၤဒီးဝံၣ်ဒိၣ်ဒိၣ်လီၤယၤဃုမး, အပှၤ ဒီပုၢ်ဝဲၢ် ဘၣ်အီၣ်တကိးဟီ, အဝဲဒၣ်ခါခါဒီး ကလံၤဟဲဒိၣ်မး ဘျီဒီး မူခိၣ်ဒီး တိၢ်ခံတိၢ် တိၢ်ခံတိၢ်နီၤ ဒီပုၢ်ဝဲၢ်, အဝဲဒၣ်တၢ်ဆိၣ်ဂ့ၤမး, အကဲ ပမ့ၢ်ကွၢ်လီၤလၢကညီကီၢ်ဘၣ်နီၤ, လၢန့ၣ်တီၤမူခိၣ်ကပီၤမး, လၢန့ၣ်တီၤမူခိၣ်ကပီၤမးလီၤလိၣ်ဖဲဘိလီၤလီၤတၢ်ကၠိနီၤ, တၢ်လိၣ်တၢ်ကြီဘၢ, ကဲ ဒီပုၢ်ဝဲၢ် အီၣ်ဘၣ်တကိးဟီနီၤ, တဲအါလၢၤဘၣ်နီၤ, အီၣ်တပုၢ်တဝဲၢ်အဂၤဒီးဝံၣ်ဒိၣ်ဒိၣ်လီၤယၤဃုမး, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မးလၢတမံၤနံၤ, ဝံၣ်ကီးမး ညၣ်ဂုၢ်တဘိဘိဒီးကွၢ်က့ၤနီၤ, ကွၢ်က့ၤမး, တၢ်သ့ဒ်သိးနီၤ ဒီပုၢ်ဝဲၢ်, မူခိၣ်စူၤ, အဆိက့ၤလဲၣ် လီၤတိၢ်ခံတိၢ်လီၤနီၤ, အီၣ်ဘၣ်တကိး ဒီပုၢ်ဝဲၢ် ဝံၣ်မး ဖဲမုၢ်ကီးခံကွံာ်နီၤ ဃုမးနီၤ, ခံကွံာ်လီၤဒီး တၢ်လီၢ်န့ၣ်ဘျီဒီး တၢ်သီၣ်မၤတီၤတၢ်တီၤတၢ်, မ့ၢ်ပဆူၣ်ဧါ ကွၢ်ထီၣ်မ့ၢ်ခုတဖျါယဲၢ် မး, ဝံၣ်ပှၢ်ဃုမး, အထံဒိၣ်ကဲး, အထံဃဲးဃဲးလီၤ ဒီပုၢ်ဝဲၢ် မူခိၣ်စူၤအါထီၣ်လံ, စူၤဒၣ်ဝဲနီၤ, အီၣ်ဘၣ်တကိးဟီ ဒီပုၢ်ဝဲၢ်, မူခိၣ်စူၤနၤသ့ မူခိၣ်စူၤလၢတၢ်ယီၤခးယၤလိၣ်ဘၣ်, ဆိကမိၣ်ကၠိကၠိလီၤလဲၣ်, အီၣ်မ့ၤလၢမူခိၣ်စူၤကျါ အီၣ်ဘၣ်မူခိၣ်စူၤကျါဘၣ်ဖးယံာ်လံ ဒီပုၢ်ဝဲၢ်, ဝံၣ်မး ဝံၣ်ကီးမး, မုၢ်လဲၤဃ့ထံ, တၢ်ဃုထံ ဒီပုၢ်ဝဲၢ်, ထံကအါထီၣ်ကဲး, ဝံၣ်တပှၢ်, ဝံၣ်ကိးမီၤ ဒဲးကိးမီၤလီၤဝဲ, ဝံၣ်မး. တၢ်နၢ်ပၢၢ်ထီၣ်ပူၤ, မၤစၢၤဖးဒိၣ်, ဒိၣ်တပာ်ပျဲလီၤ. နမ့ၢ်တဘိလီၤ. ဟီလၢဟံၣ်တၢ်သီၣ်တၢ်သဲးဧါ, အတၢ်သဲးဧါ. ဝံၣ်ကိးမီၤလီၤဝဲ, ဝံၣ်ကိးမီၤ. ဝံၣ်ဝံၣ်ဆံးဆံး, ဖိဘ့ၣ်သးဖိဘ့ၣ်. ပှၤ, ဒီပုၢ်ဝဲၢ်, နကီးဒီးပဟဲထီၣ်လီၤစှၤအါမး, အသ့ၣ်ညါမူခိၣ်ကစူၤဘၣ်ဒီးနီၤ, မူခိၣ်မ့ၢ်စူၤပြဲးပြဲးကန့ၣ် လီၤစှၤဘၣ်သုမး, မုာ်မး, သူလၢကမၤပူၤသ့ၣ်ဘၣ်သုဘၣ်, တၢ်လီၤတံၢ်ကျါ, ပှၤဝံၣ်တပှၢ်ဒီပုၢ်ဝဲၢ်, မ့ၢ်မး, မ့ၢ်ကိးမီၤဝံၣ်လီၤတံၢ်ကျါ, အီၣ်တသုတသုအံၣ်ပှၤ, နကပာ်ဂၤ တသုလဲၤလဲၤလီၤဒီပုၢ်ဝဲၢ်, ဝံၣ်မး, တၢ်ယမၤလီၤစၢ်န့ၣ်နမိၢ်ပှၢ်, ယဆိကမိၣ်လၢကၠီယိၤမ့ၢ်အီၣ်န့ၣ် မၤနမိၢ်ပှၢ်အါဒံး, ပှၤဝံၣ်မး ဒီပုၢ်ဝဲၢ်, ခိၣ်ကၠိလၢဖဲဖိတိၢ်ဖိတိၢ်ယါပှၢ် ခမနီၤ, ဘဲရၣ်, ဘဲရၣ်နီၤ, လီၤဃါဒ်သိး ယဘူၣ်ဘၣ်ကအံၣ်ပထးခိၣ် နီၢ်မ့ၢ်လၢကၠိကျါလီၤဃါဒ်သိးတၢ်အဲၣ်သီသီလီၤဒီပုၢ်ဝဲၢ်, နီၢ်ခမနီၤ. ထံဆၢဝံၣ်တိၢ်နၢမူဘၣ်ဂီၢ်ပာ်ဒီပုၢ်ဝဲၢ်, ဆိ, ဝဲ, တၢ်ခါဒိးဝံၣ်တပှၢ်, Sorry နီၤ ပတဲသုဘ့ၣ်, တၢ်သူအံၤနၤလီၤ, အံၤဝဲယီၤကလၢာ်, အံၤဝဲလၢကီၢ်ပူၤလူၢ်တၢ်လိၣ်န့ၣ်, sorry နီၤ ဒီပုၢ်ဝဲၢ်, ပှၤအီၣ်ဒၣ်လၢခံဘၣ်မၤအီၣ်မ့ၢ်သံကဲ, တမၤသံဒၣ်, ဟံၣ်ထုးပထးခိၣ်ဖဲမူကဘ့ၣ်န့ၣ်ဒၣ်, ဖးန့ၣ်ဒီး နဲနမၤကလဲၣ် လီၤတဲာ်အံၤဘၣ်ဒီး, ဝံၣ်တပှၢ်ဒီပုၢ်ဝဲၢ်, အကဲဒ်သိး ယမၤသံမိၢ်ပှၢ်ဘၣ်န့ၣ် ကလဲၣ်နီၤ, ယထံၣ်ယိၤဖးအံသးဒံးဧါ, ယဲအီၣ်တၢ်ဘျီက့ၤလီၤကရူၢ်ဝဲ တၢ်ယဲၢ်ကျါ ကျိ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  တၢ်မိၢ်ပှၢ်ကံအီၣ်ဝဲ, ကွၢ်လိန့ၢ်အီၤ ဆိကမိၣ်, ညၣ်ဖးဒိၣ်လီၤဝဲ, ဝံၣ်လီၤဝဲ, ဝံၣ်တပှၢ်ဒီပုၢ်ဝဲၢ်, ဝံၣ်ဖးန့ၣ်တနံၤညါ, အဘၣ်တကိးနီၤ ဒီပုၢ်ဝဲၢ် အိၣ်ယံၤအိၣ်ဘူး, ဝံၣ်မး, နမူခိၣ်ဖှံလီၤ ယကနအီၣ်တၢ်ဝံၣ်ရၣ်, ယီလံ, မ့ၢ်တၢ်ကပီၤဒီး မူခိၣ်နၤဖှံဖှံလီၤ, တၢ်ကပီၤဒီးဝဲ, တၢ်ကပီၤလၢပှၤမး, ဒိၣ်တၢ်ဂ့ၤရၣ်နီၤ. ကီးမီဒီပုၢ်ဝဲၢ်, နကုပှၤ မုၢ်ပိာ်ဟီန့ၣ်လံဒီးနီၤ, ယွၤထံၣ်တၢ်ဘၣ်, ထံၣ်တၢ်ဘၣ်န့ၣ်ညါဒီးထံဆှံဘၣ်ယၤ. ဝဲမုၢ်မ့ၢ်ကိၢ်လီၤဘျီ တၢ်ကိၢ်ကျါလီၤဒီး ဝဲတၢ်လီၢ်ဒီး, မုၢ်ဖျါကယီယီလံဒီးဝဲ, ဖဲမုၢ်ကိးဒီး, ပှၤမ့ၢ်ဒံးဘၣ်ခါဒီး အကဲတၢ်ခံးဒိၣ်မးနီၤ. ဝံၣ်မး. ဝံၣ်တပှၢ်, ဝံၣ်ကိးမီလီၤဝဲ, ဝံၣ်ဝံၣ်ဆံးဆံးဝဲ, ဆိကမိၣ်အီၣ်မ့ၤတၢ်တဝီညါဝံၤန့ၣ် ကအံၣ်တၢ်န့ၣ်နီတမံၤလၢၤဘၣ်. အဲၣ်ဘ့ၣ်တယုၢ်နကဘၣ်နီၤ. ဟံးအီၣ်ဖုညါနီၤ ဘၣ်ပကပီၤအံၤဖိကဒါ, ဖိကဒါအဲၣ်ဒိးဟဲယ့ၢ်တၢ်ကိၢ်, ဃ့ဟဲလဲၣ်ကိၢ်, တၢ်တဟဲဘၣ်နီၤဟီၣ်ဒီး, တၢ်ဟဲဒၣ်မုၢ်ထူဒီးနီၤဃုဘၣ်နီၤ. ကွၢ်နအီၣ်အံၣ်နၤလဲၣ်, မုၢ်ကပီၤလီၤလံဒီး, မုၢ်ကပီၤလီၤလံဒီးဝဲ, ပတပျီလၢၤဘၣ်ယါခုမး, အလိၣ်ဖဲလီၤယါ, ဒီးဝဲ, အီၣ်ဘၣ်ကိး, အမံၤလၢတၢ်စူၤကျါယဲလၢမုၢ်ကပီၤကျါယဲဘၣ်ဆိၣ်ဂ့ၤမးဒီးဝဲ, အီၣ်မ့ၢ်မုၢ်ကီးတၢ်တၢ်ခါဒ်တၢ်အၢၣ်နီၤ, မၤဒီးပျၢ်လီၤတၢ်စူၤ, မၤဒီးပျၢ်တၢ်ကိၢ်, ညါမျိုးစုံလီၤ, တၢ်စူၤတၢ်ကိၢ်တၢ်အၢၣ်ကလံၤဟဲ, ဘၣ်ဆိၣ်ဂ့ၤမး, ဘၣ်ဆိၣ်ဂ့ၤဝဲ. ပဒိးဒီးဝံၣ်မး, ဝံၣ်တပှၢ်ဂၤဒီးဝဲ, ကၠီဝံၣ်ပျံၤ, ဝံၣ်ပျံၤ, ဝဲတၢ်အီၣ်နအီၣ်ဝံၣ်နမးတအိၣ်တဘၣ်နီၤ, ဝံၣ်လီၤကတၢၢ်, တၢ်တဘိညါမ့ၢ်တ့ၢ်ဒီးဝဲ, ကိၢ်လီၤလံ ဒီပုၢ်ဝဲၢ်နီၤ, တၢ်ကိၢ်လီၤသ့ ပအီၣ်ဘၣ်တကိးလၢတၢ်ကိၢ်ကျါလီၤ ဒီပုၢ်ဝဲၢ်နီၤ, တၢ်မ့ၢ်စူၤတပအီလီၤနီၤ, ဒ်သိးပှၤသးပှၢ်တဲလီၤနီၤ ကမနီၤ, တၢ်စူၤတပအီ တၢ်ကိၢ်တပအီလီၤနီၤ. ဆံးဒိၣ်မး. တၢ်လဲၤသိးတခါဖးန့ၣ်, လီၤတံၢ်ကျးဒီးဝဲ, ဝံၣ်ဝံၣ်ဆံးဆံး, အမိၢ်ပှၢ်ဖးဒိၣ်အါဘၣ်ဒီး, ဆှၢဆှၢ ကသူထံန့ၣ်, ဆှၢမး, ဝံၣ်သိဆှၢနၢမူ, ညိစိလီၤလၢပှဲၤတနံၤညါဝံၣ်တပှၢ်, ဝဲ တၢ်တခါဒီး တၢ်သူဒံၣ်ဖးဒိၣ်ကျါဒီး အဆၢက့ၤ အဝံၣ်သိက့ၤ ဒၣ်ဆံးက့ၤ, အီၣ်တၢ်မံၤဘၣ်လၢတၢ်ကိၢ်ကျါနီၤ. ခးက့ၤဝံၣ်သိက့ၤလၢတခါအံၤဒီးဝဲနီၤ, မ့ၢ်စိလီၤတနံၤညါနီၤ နီၤ. ပျၢ်ဖိတၢ်လီၢ်ခုဒီး, တၢ်အၢအိၣ်ဒံးတၢ်ဖီလာ်, ခိၣ်ဘ့ၣ်ကွၢ်တၢ်ကိၢ်လီၤနီၤ ဃံလီၤနီၤ. တၢ်ကွံအီထံလိၣ်လိၣ်ဟးယၤတဘၣ်ဘၣ်, ညီဘၣ်. နကဘၣ်နီၤ, ဝံၣ်ဝံၣ်ဆံးဆံးဒီးပှဲၤ, အထံကျါ. ညၣ်ဂုၢ်ဖးဒိၣ်နီၤတပှဲၤ, မိၢ်ပှၢ်မ့ၢ်စးမ့ၢ်န့ၣ်ကဲး ကိညၣ်ကဲး, မိၢ်ပှၢ်အါတကဲးဖိနီၤ, အတၢ်ဒီးမ့မ့ၢ်တဲအတၢ်တဲဒီးအသၢကသုနီၤ, အါတလၢ ဆၢမးလီၤဘၣ်. မံမး, ဘဲမး. အဘၣ်တၢ်ဝံၣ်ဝံၣ်ဆံးဆံးကဝံၣ်ဒီးလံနၤယဲ. နတၢ်လဲၤသိးလီၤဒုးနက့ၤဒုး ခဲအံၤနအံၣ်အီၣ်တၢ်ဒီးဘၣ်ကနံၤဧါ. န့ၣ်ဘၣ်, ဆိကမိၣ်ဆိကမိၣ်. ဝံၣ်မး. စးပၠးတၢ်ခးဒီးဒဲနီၤ, တၢ်ခးဒီးခၢၣ်သွံနီၤ, ဝံၣ်မး, ဘၣ်ဝံၣ်, တမှံလဲၤဃ့ၢ်ထံဖးန့ၣ်ဒီးဘၣ်, ဝံၣ်ကိးမီၢ်ဒီးဝဲ, ညၣ်ဂုၢ်ညၣ်ဆၢ, တၢ်ခးဒီးခးခဲဝံၣ်ပှၢ်, လဲၤလီၤသးကမး, နခိၣ်မးနီၤ အမၤလၢတွဲဒၣ်တွဲလီၤနီၤ. လီၤဂာ်ဒ်သိး နဒိၣ်တၢ်ဂ့ၤဘျီနခုနက့ၤဘၣ်, တန့ၣ်မး, တန့ၣ်ဟီ. ကဘၣ်တကိးမံၤဟီဒီပုၢ်ဝဲၢ်, ဝံၣ်ကသိးနီၤ, ဝံၣ်မးဘဲမး, တၢ်သုဒ်လဲၣ်လဲၣ်, တၢ်သုမ့ၢ်ဘၣ် တၢ်သုမိၢ်ပှၢ်လဲၣ်လဲၣ်ဒီးဘၣ်, နအီၣ်လၢအံၤနီၤ, အိၣ်ယဲနီၤ, ဝံၣ်မး, အီၣ်ယၤဒံး, အီၣ်ယၤဒံး, ဝံၣ်တပှၢ်, ပှၤတၢ်သုလၢအီၣ်ပၠါအံၣ်ပၠါပှၤ မၤသးမိၢ်ပှၢ်ဟးကဒီးရီလဲၣ်, အဘၣ်တကိးယၤ, ဘဲမး, တၢ်ခးဒီးဒီး, မုၢ်လဲၤအိၣ်ထံ, ညၣ်ဂုၢ်သူဒီး, ဖးန့ၣ်လီၤတနံၤညါ, တၢ်အီၣ်ဘဲမး ဝံၣ်မး, အလံၤခွါပကန့ၢ်ကၠီၤနီၣ်ဝါဘ့ၣ်, မၤလိလၢနီၢ်ဆံးခါဝါသ့, ပထံသ့ တနံၤအညၣ်, ဒ်လဲၣ်, တနံၤအညၣ်ပှ့ၤနီၣ်လိၣ်ဒၣ်ယဲ, နီၣ်နီၣ်လိၣ်ယဘၣ်, မ့ၢ်အီၣ်ဘၣ်နီၢ်သးဘၣ်ဃီ, ဘၣ်ဒီး, ဘၣ်ဘၣ်ကၠီန့ၣ်, ပှၤဝံၣ်ကိးမီဒီပုၢ်ဝဲၢ်, ဝံၣ်မးဘဲမးဒီပုၢ်ဝဲၢ်, အီၣ်ဘၣ်တကိး, အီၣ်မ့ၤတၢ်ကိၢ်ထံထံ, တၢ်ကိၢ်ထံထံ တၢ်စူၤထံထံ, တၢ်အၢထံထံဖဲကတိၤလီၤဒီပုၢ်ဝဲၢ်နီၤ ပအီၣ်ဘၣ်တကိးနီၤ, တၢ်ပမ့ၢ်အီၣ်ဂ့ၤဒီပုၢ်ဝဲၢ်မုၢ်ကီၢ်လၢတၢ်ကဒုဒီး အကဲတၢ်ခံးဒိၣ်မး. မ့မ့ၢ်လိၣ်ကဘၣ်, နအီၣ်လၢပှၢ်ပူၤကဝံၣ်တဲနၤကဘၣ်နီၤ, ပှၤနအီၣ်လၢဟံၣ်မ့ၢ်, ထံဘီၣ်ချီးလီၤမးမးဘၣ်ယၤမုာ်ဘၣ်, တၢ်မ့ၢ်သီၣ်လဲၣ်, မ့ၢ်နီတဘၣ်ယဲဒၣ်, ဆ့ၣ်နီၤတုၤလီၤဘၣ်န့ၣ်. တၢ်သီၣ်မ့ၢ်ဒိၣ်ဘၣ်န့ၣ် နအီၣ်ဝံၤက့ၤ, ဃုအီၣ်ညၣ်ပှ့ၤဒ့, ဃုအီၣ်ဘၣ်မးဃု, ကၠီကၠီကၠီ, ဝံၤမးနီၤ, ညၣ်ပှ့ၤဟးဃုအီၣ်ညၣ်ပှ့ၤဝဲဒၣ်, ဘၣ်ကရီလၢဖံသးဘ့ၣ်ကျါ, ဘၣ်ကအိၣ်ခိးသူယၤနီၤ, နဝဲညါမုၢ်တ့ၢ်မ့ၢ်အါနီၤ, မ့ၢ်သးအီၣ်မးအံၤခါတကပၤမုာ်မုာ်နၤ, ဝဲ လၢကီၢ်လၢကီၢ်မ့ၢ်ဒိၣ်မး, မ့ၢ် လၢကီၢ်ဆံး, ဘျီညါအံၤ ညၣ်အံၣ်ခူညၣ်အံၣ်ခါတၢ်ခးဒီးအဝံၣ်မးဒီးဝဲ, သးပှၢ်လံ, သးပှၢ်လံ မ့ၢ်နီၢ်ကီၢ်ကၢ်လီၤကဘၣ်, လၢညါန့ၣ် ခးတကဲမးဝံၣ်ဘၣ်, သးပှၢ်လံ. ဝံၣ်တၢ်ဒုးဒီး, တဲက့ၤတဘၣ်လၢၤဘၣ်ဒီပုၢ်ဝဲၢ်, ဝံၣ်အတဝံၣ်န့ၣ်, ဆူးခိၣ်ဆူးခါနီၤ မ့ၢ်နီၤ, အကဆ့ဒိၣ်ဟဲဒီးဝဲ, ညၣ်ဂု, ညၣ်အိၣ်ခံဘိဒီးကဘၣ်, ညၣ်အိၣ်ပှၤဘိ, လၢအဆံးနီၤ, OK လီၤ, ဘၣ်ဟဲဝဲစၢၤဝဲဒၣ်ပအီၣ်ညၣ်တဝံၣ်အါ လၢညါနီၤဘၣ်အါဒံး ကန့ၣ်ဟီ, နဝဲဆံးခါနီၢ်ပၢ်, အိၣ်သမူကလိာ်ဒီး နအီၣ်ဘၣ်ညၣ်ဂုညၣ်အိၣ်ဝဲ, ကန့ၣ်န့ၣ်မး, နီၢ်ပၢ်ဝဲဒီးကန့ၣ် ဘၣ်ဝဲန့ၣ်ဒီးဒိၣ်ညၣ်ဂုညၣ်အိၣ်, တၢ်အံၤအပှၢ်ယၤ ယၤမ့ၢ်တဘၣ်ဘၣ်, ပှၢ်တနီၤ. ညါမ့ၢ်ဃုညၣ်သိမ့ၢ်ကမ့ၢ်ပှၢ်ဒီး ပပာ်ကဲနၢ်ဘိၣ်ဝါယဲလီၤ. ဘျီညါကစၢ်နီၢ်သးပှၢ်လံ, ဟးမးပှၤကျၢၤပှၤကျၢၤ, ဟးဆါညါမးမးနီၢ်ပသးခါ. သးခါဟးဆါညါတပီၢ်န့ၣ်, ညါတပီၢ်န့ၣ် 40, တမ့ၢ်လၢ 1 ကံလိကဲတပီၢ်န့ၣ်, ကၠီပီၢ်နီၤ. တကုးပီၢ်န့ၣ် 20, ညါမ့ၢ်တ့ၢ်လဲၤလဲၤလီၤ, ကံလိ 40 န့ၣ်, ညါဃၣ်ဃၢၤကျါ ကံလိ 20 လီၤ ကသိးညါဂီၤမဲာ်လီၤ. တနံၤညါဘၣ်ညၣ်သ့ၣ်ခါဒီးဝဲ, တၢ်သုဒ်ခါမ့ၢ်အီၣ်ဘၣ်ဝဲလဲၣ်မး ဝံၣ်တၢ်ဒုး, ဝံၣ်မးနီၢ်ဃုမးနီၤ, ဝံၣ်မးဘဲမး, ဒီးတၢ်ခးဒီးဖးလဲၣ်ညါ, လဲၣ်လိာ်သးဂ့ၤမးဒီးဝဲ, လဲၣ်တပှၢ်, ဝံၣ်ကိးမး, တၢ်ခးဒီးဒုးအပှၢ်ဒိၣ်စဲးနီၤ. ပှၢ်ဒိၣ်ဝဲ, တၢ်ကိးမ့ၢ်န့ၣ်ဃီအပှၢ်ဖဲန့ၣ်, တၢ်ကိးဒၣ်, မ့မ့ၢ်ကၢ်သိးလီၤဂ့ၤထံခါလၢ်လၢ်လၢ်နၤဘီ, ဒီပုၢ်ဝဲၢ်, ဝံၣ်တၢ် အထူၣ်ဘိကပၢၤနီၤ, ဝဲထံခါလၢ နီၢ်ဘၣ်ဝံၣ်တၢၢ်လံခီညါ, ဝံၣ်တၢၢ်မ့ၢ်ဧါန့ၣ်, တၢၢ်ဝံၣ်အဝံၣ်တၢၢ်လီၤ, လီၤတံၢ်ကျးလီၤမ့ၢ်ဧါခီညါ, တံၢ်ကျး, ပှၤ, ဝံၣ်မး, ဒီပုၢ်ဝဲၢ်, ဖံသၣ်ထံသ့ၣ်ဖးန့ၣ်လီၤ, နီၢ်ဃုမီၤနီၤ, ဖးန့ၣ် ညါက့ၤလံ, ခိးကွၢ်ဒီးကွၢ်ဒ်န့ၣ်ညါပှဲၤဘိလဲၣ်နီၤ ပှၤတဂၤ, လီၤစှၤ, က့ၤလီၤက့ၤလီၤနီၤ, မၤန့ၣ်, တံၤမၤဖဲ, ဘျုးဖိယဲ, အမ့ၢ်ဒ်, န့ၢ်ဘိခံဘိ, န့ၢ်ဃုဘိနွံဘိဒ်, ဖးန့ၣ်ဒီးညါကုလဲၤလဲၤဒီး, ညါမတ့ပာ်, ညါမတ့ပာ်ဘၣ်ပာ်ညါအီၣ်ခါဘိ, ထံဆးနီၤ, ဘၣ်န့ၣ် ဃုအီၣ်မုာ်န့ၣ်အီၣ်ဘၣ်နီၤ, ဃုတၢ်မုာ်မးတံၤ, ဃုတၢ်မုာ်ဖးန့ၣ် တကိးလၢတံၤနၤသ့ၣ်ညါဘီနမးယၤ, န့ၣ်စးနမးယၤဒံး, လၢမၤဟီဒုးလိၤဘၣ်လၢမုၢ်ဂၤမး, အမၤဟီဒုးညါပှၢ်နမးပှၢ်မး, လၢကစၢ်ဟီညါဘီမး မ့ၢ်မး, အဃုတၢ်မုာ်မးနီၤ, စံးဘဲစံးဘဲတနံၤညါ, လီၤတၢ်ပဲအီၣ်တခွဲဃုတၢ်သံဒံးမၤကိးမံၤနီၤ, ဃုတၢ်မုာ်မးနီၤ, ဃုအီၣ်ဝဲမုာ်မး, ဃုနီၤ, ဃု, ဃုဃုပာ်သ့ၣ်ဃုဒီး, ဒိၣ်တၢ်ဂ့ၤ ဃုယစိ, သးဒီးဂ့ၤ, ကန့ၣ်မး, မ့ၢ်သးလၢသးဒ်သိးသိးလီၤမ့ၢ်, မ့ၢ်သးဂ့ၤဒီးသးဒီးဂ့ၤလီၤ, မၤဒိကိးမုၢ်နံၤဒဲးသ့ၣ်, အ့စ့လီၤ, ကွၢ်လၢနကဒိ ဝံၣ်ကိးမီဘဲကိးမီတဝဲ, မ့ၢ်, အဘၣ်တကိးဒီးပှဲၤဝံၣ်မး, ဟံးအီၣ်ဖးဆံတဒဲး တၢ်သွံၣ်ဒီးလဲၤအီၣ်ဒံးပှၤ, ဝံၣ်တပှၢ်, မ့ၢ်တၢ်လဲၤတၢ်သွံၣ်ဒ်လဲၣ်သိးဒီး ပဒိၣ်ကၠီလီၤဒီး ဝံၣ်တပှၢ်ဒီးဝဲ, နီၢ်ပၢ်တမ့ၢ်တကဲ မ့မ့ၢ်ပၢ်ဘၣ်ဒ်နမၤပ့ၢ်ဘၣ်, အကဲမိၢ်ကအါမး မူကမၤသးသ့နီၤ, တဲတခိၣ်ယၤ, ပှၤတၢ်ခါဒီးဒုး, ဒီးဝဲ, ဘဲကိးမီလီၤ, ဘဲကိးမီဝံၣ်တပှၢ်ဒီးဝဲ, မ့မ့ၢ်ဒၣ်, လီၤဒၣ်, တကံတြံၤ မၤ, မၤအံၣ်ပျံၤ, တမုၢ်ကျဲ, အံၣ်ပျံၤဖီတုၤယၤအံၣ်အမုၢ်ကီးလဲၣ်အတီၤဒံးပှၤ, ခွဲးတခွဲးတလီၤလၢ ဘၣ်, တံကျး, အဝဲ, တၢ်သူထံလီၤဆံ, နီၢ်ဃိးဖံသၣ်သ့ဘၣ်, တၢ်ထံဝံၣ်မး အဘှါဒီး တၢ်သူဒ်ဆံဘဲဆံဘဲလီၤဒ်တနီၢ်ဃိးဖံသၣ်ထံလဲၣ်, တၢ်ဆံယဲဒီး, ဆံဘဲ ဆံဖးဒိၣ်ညါမး, ဘဲမးတၢ်မ့ၢ်တ, အလဲၤမး, ပှၤလၢကဘၣ်မၤမူပှၢ်မသးတဲ, ဘၣ်မၤမူပှၢ်လၢသံ, မူပှၢ်မၤလၢဖိလၢ, ဆံဆံ, မူပှၢ်လၢဖးဒိၣ်လၢ, ပှၤ, ဝံၣ်တပှၢ်ဒီးဝဲ, ဝံၣ်ကိးမီ, မုၢ်ကီးတဲနီၢ်ခုမီ, ဘၣ်ဘိၣ်ထီၣ်တၢ်သူက့ၤအီၣ်မ့ၤလၢဟံၣ်ဒီး, ကလံၤဟဲဒီးမူခိၣ်, ကလံၤဟဲဒ်, သီၣ်မးပၤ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 နီၢ်ခုမီနီၤ, ယကွၢ်ဃီၤလၢကညီကီၢ်ဘၣ်ဒ်ကါကျဲဘီဘီန့ၣ်, ခၢထီၣ်န့ၣ် တဲလၢသးမ့ၢ်ကဲအီၤလၢဟံၣ်ဒီးလိၣ်နၤဘၣ်နီၤ, တၢ်သီၣ်နီၤ, ပပျဲဝဲလီၤ. တနံၤဒီးတနံၤန့ၣ် ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤပှၤလီၤတဝဲ. မံၤမုာ်အီဝံၣ်ဒၣ်ဝဲ, မံၤမုာ်အီဝံၣ် မံၤဆိဃၢဘၣ်ဃၢဘၣ်အံၤ တၢ်အီဝံၣ်ဒီး, အီဝံၣ်မး. ပှၤ တၢ်ကိၢ်လီၤကဒါဒီးလံဒီး, မ့ၢ်ကတဲမၤလၢကွံာ်ထဲနီၤ. တၢ်အီၣ်နီၤယမၤနဘၣ်သးမံဘၣ်ဒီးဒၣ်ဝဲ, ဆံးဒံးနီၤ, က့ၤဘီတၢ်သူဒံးနီၤ, မ့ၢ်လံ, ဝံၣ်မး, ဝံၣ်လီၤတံၢ်လီၤဒၣ်ဝဲ. အီၣ်လၢဝဲလီၤနီၤ, လၢဟီ. ဘဲကိးမီၢ်ဒီးဝဲ, ညဲ, တံၢ်ကျး, ဝံၣ်မး, ဆံးတဆံးမး, ဝံၣ်တဝံၣ်မး. အိၣ်က့ၤတကျိးဘၣ်တကျိးဒီးဝဲနီၤ, ဝံၣ်ကးကး, ဝံၣ်ဖးန့ၢ်မး, ဖးန့ၢ်. တပာ်ဝံၣ်သိးညါနီၤကုလီၤ, သးပ့ၤနီၣ်သး, အဝံၣ်ဘျီအီၣ်ဘျီတနီၣ်ပာ်လၢၤ, ဝံၣ်ကိးမီၢ်သးပှဲၤ, ပှၤဝံၣ်တပှဲၤ. မ့ၢ်ဃုအီၣ်ပဃးဘၣ်တၢ်လီၤဒီး မ့ၢ်ဖျိကျိဘၣ်လဲၣ်, ကွၢ်ဒီးပကဖံးဝံၣ်ဝံၣ်ခိၣ်န့ၣ်နီၤ, အိၣ်တယၤ, ယၤတဘၣ်ဘၣ်ဒီးမၤသၣ်လီၤလၢာ်လဲၣ်. ဖဲလဲၣ်ဟဲအီၣ်ကွံာ်, တၢ်လီၤကတ့ၢ်ကဲဒ်လဲၣ်. တၢ်လီၤကတ့ၢ်, ဝံၣ်ဖးန့ၢ်, မူကိၢ်, ယီၢ်ကိးမူကိၢ်, က့ၤလီၤဆံၣ်ကဒါလၢကျိးပူၤစဲး, နခါထံလီၤန့ၣ်, ပအီၣ်ဝံၣ်တဲ ပှၤဝံၣ်မးဒီးဝဲ, နညါဝံၣ်ဖးန့ၢ်အီၤညါဂီၤ, ပကးကမီၤ, ဝံၣ်ကးကးအံၤတၢ်ဆါမး, ကးကးဒီးဝဲ, နညါဒ်တၢ်အီၣ်တၢ်အီဒီးနကွၢ် မူက့ၤထံခါကျါနၤ, တၢ်ခါဒီးပဒိၣ်ကၠီကျါနၤ, ဖံသၣ်ထံအီၤဒီးကျါနၤ, တၢ်ကဲဒုးဒီး, ကဲ, ပသ့ၣ်ညါနၤ, တၢ်သုဒ်လဲၣ်သိးဒီး, တၢ်သု, ဝံၣ်မး, အဝံၣ်မးတနံၤညါဒီး ပဃုအခါမုာ်မးနၤဃုမးနီၤ, ဝံၣ်ကးကးဒီး ဝံၣ်ကးကးနီၤ, တနံၤညါအီၣ်ဝံၤလံဒီးပနီၤ, တၢ်အီၣ်တၢ်အီဒီးကျါနၤနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး, ကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မၤဆီန့ၣ်တဘၣ် ကမုၢ်ခိၣ်နီတစဲးနီၤဒီးပနီၤ, ကိး like ကိး share တမူတကိးကွၢ်ဒီး subscribe န့ၢ်ပှၤနီတစဲး, ကဲပတိၢ်လီၤတၢ်သးလၢခံတဘျီ, တၢ်ဘျုးဖးဒိၣ်ဆိက့ၤကိးဂၤဒဲး, สวัสดีค่ะ.